ဂီၤလၢအဂ့ၤကိးဂၤဒဲး, ဆိယစံးဘျုးဘၣ်ကစၢ်ယွၤဘျုးဖးဒိၣ်မး, ခီဖျိလၢမဟါနံၤကၢၢ် ပသရၣ်အဲၣ်ဘါယွၤလၢပဟံၣ်ဒီး အဝဲမ့ၢ်တၢ်ဘၣ်ဆၢဘၣ်တီၢ်ဧါလၢယတၢ်ဆိကမိၣ်နီၤ, ဘၣ်ဆၣ်ဒုးတၢ်ခဲလၢာ်ဒုးမ့ၢ်ဒၣ်ကစၢ်တၢ်ကတဲာ်ကတီၤဘၣ်နီၤ, သရၣ်တဲယၤလၢ တနံၤအံၤဟဲအုၣ်နသးဒီး ယတအဲၣ်ဒိးအၢၣ်လီၤဘၣ်သရၣ်ဘၣ်နီၤ, ယတဲသရၣ် ယမ့ၢ်အုၣ်ယသးဒုးအဂၤကဘၣ်ဂီၢ်ခီတုၤလၢတၢ်ခံးလီၤဒီး သရၣ်တဲယၤဒီး မၤလီၤလၢအရေးကြီးမ့ၢ်ဒီး ယတဲဒီး အုၣ်တဘၣ်ဘၣ် ယတဲအီၤန့ၣ် တဲအနမၤဟဲအုၣ်ဒီး တၢ်ဘၣ်ဟဲကိးယၤဧါဒီး ယတဲအ့ သရၣ်တလိၣ်နဟဲကိးယၤဘၣ် တၢ်ကဟဲကိးယၤမ့ၢ်ဒီး အ့ တလိၣ်ဘၣ် ယတဲအီၤန့ၣ်, ဒီး မ့ၢ်ဘၣ်တဲလၢအဖုၣ်န့ၣ် ယတအၢၣ်လီၤသရၣ်စိၤရၣ်ဂၤဘၣ်နီၤ, ပမ့ၢ်ဟဲအုၣ်ပသးဖဲအံၤမ့ၢ်ဂ့ၤ, ပမ့ၢ်ဟဲသိၣ်လိလံာ်စီဆှံမ့ၢ်ဂ့ၤ, ပမ့ၢ်ဟီသရၣ်တၢ်မ့ၢ်ပှၤလွဲလၢ တၢ်ခဲလၢာ်အသးန့ၣ် ပှၤထံၣ်ခဲလၢာ်အသး ယဲယမၤသ့တဘူၣ်ဘၣ်ဘၣ်နီၤ, ဆိုတော့ ယသရၣ်မ့ၢ်လဲၤဖဲလဲၣ်ဖဲလဲၣ် အဝဲဟးကိးယၤ ယဘၣ်ဟးပိာ်ခံထီဘိ, ဆိုတော့ အဝဲန့ၣ်မ့ၢ်ဟးလၢ gate ဆို အဝဲတအဲၣ်ဒိးစံးလီၤကတိၤတၢ်ဘၣ်, ယဲယဘၣ်စံးလီၤကတိၤတၢ်, ဖဲန့ၣ်ယသ့တပိာ်ခံဆိုတော့ ယဘၣ်ယိၣ်သရၣ်ကမၢယၤအဃိသတး ယတဟဲပိာ်ကဲၤစီၤခံဖဲဘၣ်, ဘၣ်ဆၣ်သရၣ်ဟဲတုၤလၢယဟံၣ်ဒီးဒ်န့ၣ်ဘၣ်နီၤ, ကစၢ်ဘျုးဖှိၣ်လီၤနီၤ, အဝဲမ့ၢ်ဒၣ်ကစၢ်ယွၤ အတၢ်ကတဲာ်ကတီၤလၢယဂီၢ်လီၤနီၤ, ဒီးအဝဲ ယတဲယဘၣ်အုၣ်သးလၢ ဒုးဂီၤခီတုၤလၢဟါခီဒုး ကအါတလၢ ကဘၣ်ဒီနံၤလီၤ ယတဲဒ်န့ၣ်, ဘၣ်ဆၣ်အဝဲအတၢ်ကတိၤန့ၣ်ဖျါလၢယကဘၣ်အုၣ်သးန့ၣ်မ့ၢ်ဒၣ်ဖဲလၢ ပကဲထီၣ်သရၣ်ကဒီးအကတီၢ်ဘၣ်နီၤ, ဆိုတော့ ယကစးထီၣ်ဖဲလၢယထီၣ်ပှၤဝံၤအလီၢ်ခံလီၤဘၣ်နီၤ, ကစၢ်ဘျုးဖှိၣ်လီၤဘၣ်နီၤ ယသးစၢ်ခါန့ၣ် ဘၣ်မနုၤဆိ ယပၢ်န့ၣ်တၢ်အိၣ်ဖှိၣ်သရၣ်စိဒီး ပမၤတၢ်သးခုကစီၣ်န့ၣ် ပဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်န့ၣ် ပသ့ၣ်ညါခဲလၢာ်ဘၣ်နီၤ, ပဒိၣ်ထီၣ်လၢတၢ်သးခုကစီၣ်အဂီၢ်ပူၤဆိုဒီး အဂၢၢ်ပူၤဆိုဒီး ပသ့ၣ်ညါခဲလၢာ်လီၤ. ယမ့ၢ်အိၣ်ယတဲလီၤနံၤသကိး ယမ့ၢ်ဘၣ်အဲၣ်အယဲသမါယကအဲၣ်လီၤ တၢ်အိၣ်ဖှိၣ်သရၣ်ဒုးယတမၤဘၣ်, ယတဲယသကိးဒ်န့ၣ် ပတဲနံၤန့ၣ်ဘၣ်နီၤ, ဘၣ်ဆၣ်ကစၢ်ယွၤဒုး မၤန့ၢ်ပှၤဒဲလီၤဘၣ်နီၤ, ပန့ၢ်ဘၣ်ဒီးတၢ်အိၣ်ဖှိၣ်သရၣ်လီၤနီၤ. 2002 န့ၣ် ယထီၣ်ပှၤဒီးသရၣ်ဒီး ဖဲန့ၣ်အခါသရၣ်န့ၣ်မ့ၢ်ဒၣ်တၢ်မၢဖိတဂၤလီၤ. ပလဲၤမၤတၢ်လၢ လူၤမံလးတၢ်မၢလီၤဖဲန့ၣ် ပဘၣ်ပလဲၤတၢ်မၢလီၤစိၤဒီးပသ့ၣ်ညါလီၤဘၣ်နီၤ, တၢ်လၢတၢ်ပှဲၤတအိၣ်ဘၣ်, တၢ်ကီတၢ်ခဲအိၣ်အကလုာ်ကလုာ်လီၤ. ဖဲလၢ ပထီၣ်ပှၤဝံၤန့ၣ် 2002 န့ၣ် ဖဲန့ၣ်အခါသရၣ်န့ၣ်နီၤ တၢ်မိၢ်တၢ်အိၣ်ဖှိၣ်ဆီၣ်ထွဲအဝဲ ဒ်မ့ၢ်တၢ်မၢဖိတဂၤအသိး ပှၤဆီၣ်ထွဲအဝဲ 2000, တလါန့ၣ် 2000, ဒီးဖဲန့ၣ်အခါပသရၣ်ဒိးဝ့လ့ဟဲဒုးအိၣ်ဘူးလၢပတၢ်အိၣ်ဖှိၣ်စိၤ အဝဲဆီၣ်ထွဲပှၤ 1000, တလါန့ၣ် ပန့ၢ်ဘၣ် 3000, 3000 ဖဲန့ၣ်အခါန့ၣ်နီၤ မ့ၢ်ဘၣ်တဲလၢအပူၤန့ၣ်နီၤ ပထီၣ်ပှၤဝံၤဒီး လီၢ်ခံန့ၣ် ယဖိခွါအိၣ် ဒီးယဖိခွါန့ၣ် အဝဲအိၣ်ဖျဲၣ်ဝံၤန့ၣ် အဝဲန့ၣ်အမဲာ်ချံန့ၣ် ပလဲၤပျးကသံၣ်တဲ အမျက်ကြောမပွင့် မ့ၢ်နီၤ, အဝဲန့ၣ်အမဲာ်ထံထီၣ်လၢတၢ်ချၢလီၤ. ဆိုတော့ ပလဲၤပျးကသံၣ်သရၣ် ပမ့ၢ်လဲၤပျးတဘျီန့ၣ် လၢဝဲ 4000 ဖဲန့ၣ်အခါန့ၣ် နမၤပျးလၢမျက်စိအထူကုလၢ 4000, လၢခီန့ၣ် တလါန့ၣ်တၢ်န့ၣ် 3000 နလဲၤတဘျီ 4000 ယံာ်ထီၣ်ယံာ်ထီၣ်ဒီးအဆံးတပျ့ၤလၢၤဘၣ်. တၢ်ကီတၢ်ခဲအိၣ်ထီၣ်လီၤဒီး ဘၣ်တဘျီန့ၣ် ပဘၣ်လဲၤဆ့ကၤဒီး သရၣ်လဲၤဃ့လိာ်ဝဲဒၣ် ဖဲန့ၣ်ပအိၣ်တၢ်ကျဲဖဲန့ၣ်သ့ၣ်ခိၣ်တဂၤ, တၢ်လဲၤဃ့လိာ်အတိၢ် 4000 တဲယၤသ့ၣ်ခိၣ်တဂၤ ကွၢ်ဝဲပတၢ်အိၣ်သးန့ၣ် လီၤပဟ့ၣ်က့ၤတန့ၢ်ဘၣ် အဝဲလၢအသးတဆူၣ်ဘၣ်တဲ တိၢ်တအိၣ်ဘၣ်တဲ, တိၢ်တအိၣ်ဘၣ်ဒီးမၤဘၣ်ဒီး ပဘၣ်ဘါထုကဖၣ်ဒီး ပဘၣ်ကျဲၤက့ၤအသီတဘိဒီး ဘၣ်တဲလၢဖုတဆီတဆီဒီး ယဖိခွါန့ၣ် ပဘၣ်ပျးအမဲာ်ချံတုၤလၢခွံဒီး အဝဲကသံၣ်သရၣ်တဲလၢ 6 လါမ့ၢ်ပှဲၤန့ၣ် အဝဲကဘၣ်ကွဲးအမဲာ်ချံ မ့ၢ်တန့ၢ်န့ၣ် အဆင်တပြေဘၣ်ဒီး ဒီးမ့ၢ်ကွဲးဝံၤတခီဒီး ဘၣ်ထးကွဲးကဒီးအသီတခီ ဒီးနမၤကွဲးဒီးမဲာ်ချံတခါဒီး အိၣ်ဝဲဒၣ်ဖိသၣ်ဆံးဆံးဖိလၢတၢ်တမိၣ်ကွဲးသးဘၣ်. ပဘါယွၤဘါယွၤ မ့ၢ်ဘၣ်တဲလၢအဖုၣ်န့ၣ် ဖဲအဝဲကပှဲၤဒီး 6 လါပှဲၤဒီးယတကွဲးဘၣ်ဘၣ်နီၤ, အဝဲပှဲၤဒီး 9 လါဖဲန့ၣ်နီၤ, ဘၣ်လၢပက့ၤလၢ ယသဝီပျ့ၤခါဒီး ယတဲဘၣ်ယပၢ်လၢ ယအဲၣ်ဒိးဘါယွၤလၢယဖိခွါအဂီၢ်ဘၣ်နီၤ, ဒီး ပမၤဒ်သိးလံာ်ယၤကိာ် ပာ်ဖျါထီၣ်န့ၢ်ပှၤလၢ ဘၣ်ကိးတၢ်အိၣ်ဖှိၣ်သးပှၢ်ဒီး ကိးတၢ်အိၣ်ဖှိၣ်သဲးထီၣ်ဒီး ယပၢ်ပဘါန့ၣ် ယဖိခွါယွၤကမၤတဲလၢပဖဲန့ၣ်န့ၣ် အဝဲအမဲာ်ချံန့ၣ် အဆင်ပြေဘၣ်လီၤဘၣ်စးထီၣ်က့ၤဘၣ်နီၤ. ဘၣ်ဆၣ်သနာ်က့ ယတၢ်ကီတၢ်ခဲအိၣ်သ့ၣ်တဖၣ်ဒီး ယတတဲဘၣ်ယမိၢ်ယပၢ်ဘၣ်, တဆီဘၣ်တဆီဖဲလၢပမၤတၢ်မၢလီၤန့ၣ်နီၤ ဘၣ်တဘျီန့ၣ် ပဟုသးတအိၣ်က့ၤလၢၤဘၣ်. ယဟုသးတအိၣ်က့ၤလၢၤဘၣ်, သရၣ်န့ၣ် အဝဲလဲၤမၤတၢ်လၢဖဲန့ၣ်အခါန့ၣ် လၢယမဲာ်လဲၤအိၣ်ဝဲလၢယမဲာ်ညါတနံၣ်စိၤဒီး အဝဲသ့ၣ်ညါပှၤအါတစဲးစိ မ့မ့ၢ်တၢ်အိၣ်ဖှိၣ် တၢ်ဆၢကတီၢ်ခဲအံၤ တၢ်လဲၤထီၣ်လဲၤထီစိၤ နဟးအီၣ်မ့ၤပှၤဟံၣ်န့ၣ် ပှၤဒုးအီၣ်နၤခဲလၢာ်လီၤ. ဖဲန့ၣ်အခါ တမ့ၢ်တၢ်ဆၢကတီၢ်လဲၤထီၣ်လဲၤထီဒံးဘၣ်စ့ၢ်ဒီး တၢ်မၢလီၤစိၤဒီး အဝဲန့ၣ်စီၣ်လီၤဖိခွါဖဲန့ၣ်အခါ စဘဲခံလီၤဘၣ်နီၤ, ဘၣ်ဟးလၢစဘဲလီၤ, စီၣ်လီၤဖိခွါဒီးလဲၤဟးအီၣ်မ့ၤလၢပှၤဟံၣ်, ယဲယဟးအီၣ်မးတဘူၣ် ယတအီၣ်ဘၣ်မ့ၤ ဘၣ်ဆၣ်ဖဲန့ၣ်ကတီၢ် ယစံးဘျုးကစၢ်ယွၤလၢကစၢ်ယွၤသးတၢ်ဂံၢ်တၢ်ဘါ, ယကပာ်ဒ့ၣ်ပာ်ကမၣ်ယသရၣ်လၢတအိၣ်အိၣ်, ယကမၤဘှံးဘှါလၢတအိၣ်, ယတခံစားဘၣ်တၢ်မနုၤမးဘၣ်ဘၣ်နီၤ. ယတအီၣ်ဘၣ်မ့ၤဖဲန့ၣ်တဘျီဒီး မၤကဒီးသီတဘျီဒီး ယဟုသးလၢာ်ဖဲန့ၣ်အခါ ဖိသၣ်ဖိအိၣ်ဒီးယၤ လၢကစၢၢ်ခိၣ်တဟဲအိၣ်ဒီးယၤ, တဲသရၣ်မုၣ် ခဲမုၢ်ဆ့ၣ်ဟုသးဒိၣ်ဘၣ်သးဘၣ်ဆၢထၢၣ်ဖိတၢ်မနုၤလဲၣ်, ခဲမုၢ်ဆ့ၣ်ဟုသးဒိၣ်ဘၣ်သး ဆၢထၢၣ်မၤသးရှဲယတဲဝဲဒ်န့ၣ်, ဒီး ဖဲသရၣ်နာ်က့ အဝဲမၤဒ်သိးပဝံၤလီၤ, ဟးလၢအတၢ်ဖိရဲၣ်ရှံးဟးအီၣ်မ့ၤလီၤ, ယတအီၣ်ဘၣ်မ့ၤ ယတဲတၢ်အံၤမ့ၢ် ယမိၢ်ယပၢ်မံနၤမ့ၢ် ကမ့ၢ်အသးတမုာ်ဘၣ်နီၤ, ပသဝီန့ၣ် နယီၢ်နုာ်သဝီပူၤန့ၣ် အိၣ်ဒၣ်ထဲခူသးဘုလီၤပနီၤ, ဘၣ်ဆၣ်သနာ်က့နီၤ, ပမၤကစၢ်ယွၤတၢ်မၤ ပထီၣ်ပှၤဝံၤန့ၣ် ပကဘၣ်အကိပမိၢ်ပပၢ်ထီဘိဒုး, တုၤလၢယမိၢ်ယပၢ်သံတစုတၢ်ဂ့ၢ်ဝဲ ယတတဲဘၣ်အီၤဘၣ်, ဒီး ပထီၣ်ပှၤဝံၤဒီး ဖဲန့ၣ်အခါ ယဖိမုၣ်တအိၣ်ဒီးယဖိခွါဒ်လီၤနီၤ, တၢ်ဆူၣ်ခါ ပဟံၣ်ခိၣ်ဒူန့ၣ် ပဒုးထီၣ်ဝဲဒၣ်လၢ ပဟံၣ်ဖဲလၢအဒုးဟီၣ်ခိၣ်လီၤ, ဒီးပမၤဝဲဒၣ်ပဟံၣ်ဖိ ပဘှီဒီးတၢ်အိၣ်ဖှိၣ်ဟံၣ် ခီဖျိလၢ ပဘှီဒီးတၢ်အိၣ်ဖှိၣ်ဟံၣ်န့ၣ် တၢ်အိၣ်ဖှိၣ်ဂံၢ်စၢ်ဘါ တၢ်မၢလီၤဒံးဘၣ်နီၤ, တၢ်မၢလီၤဂံၢ်စၢ်ဘါစၢ်စိၤဒီး ပဘၣ်ထၢနုာ်ပတိၢ်တစဲးတမှဲဒီး ပဘှီထီၣ်ဒီးအဖျိၣ်ဒံးအကပၤန့ၣ် ပမၤဝဲဒၣ်ထယၣ်သုံးလွှာ သုံးလွှာဒီးန့ၣ်ဒီး ဟံၣ်ခိၣ်န့ၣ် ကဟံးလၢ်စိၤဒီး ပမၤဝဲဒၣ်လၢပမၤပျ့ဘၣ်နီၤ, ပမၤပျ့စိၤအဝဲဘူးတစဲး, မ့မ့ၢ်ကယံာ်ပျ့စိၤအဝဲတီၢ် ဒီးတနံၣ်ဘီန့ၣ် အသီတနံၣ်တၢ်စူၢ်ဒီးပဟံၣ်ခိၣ်လီၢ်လီၤ. ပမံန့ၣ် ပဘၣ်စၢၤပ့ၤပီၣ် ပပ့ၤပီၣ်ဖီခိၣ်န့ၣ် ပဘၣ်ဒါလီၤဝဲဒၣ် မိၢ်ဂၤဒီးပဘၣ်မံဒၣ်ဒ်န့ၣ်လီၤဘၣ်နီၤ. ဘၣ်ဆၣ်သနာ်က့မ့ၢ် ပမၤကစၢ်တၢ်မၤပျီၣ်လီၤ ခီဖျိလၢကစၢ်ယွၤ သးမုၢ်စီဆှံအတၢ်မၤစၢၤပှၤဘၣ်နီၤ, တၢ်ဟ့ၣ်ဘါပသးန့ၣ် ပလဲၤခီဖျိပပျီၣ်ပဘါတမုာ် ဒ်သိးမုာ်ဘၣ်ပှၤဘၣ်နီၤ, တၢ်တမုာ်ပှၤတအိၣ်ဘၣ်ဘၣ်နီၤ. မၤတဲလၢကစၢ်ဘျုးဖှိၣ်ဃိဒီး ယဖိခွါအိၣ်ဖျဲၣ်ဒီး ပမိၢ်တၢ်အိၣ်ဖှိၣ် တိအါထီၣ်န့ၢ်ကဒီးပှၤသရၣ်အလါလၢဟ့ၣ်ကဒီး 3000 ဒီးတဆီဘၣ်တဆီဘၣ်နီၤ, တုၤလၢ 2011 န့ၣ်နီၤ, သရၣ်အလါလဲန့ၣ် 7000 နီၤ, 11 န့ၣ် ပမ့ၢ်ကွၢ်န့ၣ် သ့တယံာ်က့ၤဆီဒံးဘၣ်ဘၣ်နီၤ, န့ၢ် 7000, ဆိုတော့ ပဒီဖိ ဖဲန့ၣ်အခါဒုးယဖိမုၣ်အိၣ်လံနီၤ, ပဘၣ်တဲဒ်လဲၣ်, ကစၢ်ယွၤလုၢ်အီၣ်လုၢ်အီပှၤလီၤ. ပမ့ၢ်ကွၢ်လၢ လါလဲဝဲအံၤဒုး ပမၤကစၢ်ယွၤတၢ်မၤတမုာ်ဘၣ်ဘၣ်နီၤ, ဘၣ်ဆၣ်ကစၢ်ယွၤဆိၣ်ဂ့ၤပှၤ, ပအီၣ်ဘၣ်တဘျီတခီၣ်ဒီးတၢ်ကီတၢ်ခဲအိၣ်, တဘျီတခီၣ်တၢ်မုာ်တၢ်ခုၣ်အိၣ်လီၤ. ဒ်လဲၣ်ဒ်လဲၣ်သနာ်က့ ပမၤဘၣ်ကစၢ်ယွၤတၢ်မၤပှဲၤဒီး တၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုလီၤနီၤ. ဒီးမ့ၢ်ဘၣ်ဒီးဖဲန့ၣ်အခါန့ၣ်ဘၣ်နီၤ, 2011 ဘၣ်န့ၣ်နီၤ, ပတၢ်အိၣ်ဖှိၣ်န့ၣ် ပတၢ်မၢလီၤဝဲန့ၣ်န့ၣ် ကဲထီၣ်တၢ်အိၣ်ဖှိၣ်, ကဲထီၣ်တၢ်အိၣ်ဖှိၣ် စးထီၣ်ဖဲန့ၣ်ဘၣ်န့ၣ် ပတၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်သ့ၣ်တဖၣ်န့ၣ် အမဲာ်ကပီၤထီၣ် နၢ်ပၢၢ်ထီၣ်က့ၤတၢ်တဆီဘၣ်တဆီ, ကဲထီၣ်တၢ်အိၣ်ဖှိၣ်စ့ၢ်ဒီး ပတၢ်အိၣ်ဖှိၣ်န့ၣ် ပှၤအါဂၤဟဲက့ၤပာ်ဖှိၣ်အသး ဒီးတနီၤနီၤ တၢ်အိၣ်ဖှိၣ်ပူၤန့ၣ် ပှၤမၤဒ်အဝဲသ့ၣ်နၢ်ပၢၢ်ဝဲ စ့ၢ်ဒီးအဝဲသ့ၣ်ဆီၣ်ထွဲက့ၤပှၤ ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ ဘၣ်က့ၤပှၤလၢလၢပှဲၤပှဲၤလီၤ. တုၤလၢယမိၢ်ယပၢ်သံတစုန့ၣ် ယတအီၣ်ဘၣ်မ့ၤခံဘျီလၢယတတဲအီၤဘၣ်, ယဘၣ်မံလၢမိၢ်ဂၤဖးလၢ်လၢယတတဲဘၣ်အဝဲသ့ၣ်အီၤဘၣ်ဘၣ်နီၤ. အဝဲန့ၣ်မ့ၢ်ဒၣ် ကစၢ်ယွၤအတၢ် ဒ်လဲၣ်ခီဖျိယွၤဒ်သိးယတၢ်အိၣ်မူအပတီၢ်ကထီထီၣ် လၢကစၢ်ယွၤအတၢ်မၤပူၤတဘျီတခီၣ်န့ၣ် တၢ်မုာ်အိၣ် တၢ်ကီတၢ်ခဲအိၣ်လီၤ. ပမ့ၢ်ကလဲၤခီဖျိထဲတၢ်ကီတၢ်ခဲန့ၣ် တၢ်မုာ်တၢ်ခုၣ်န့ၣ် ပတၢ်အိၣ်မူအပတီၢ်လၢ တထီဘၣ်. ပကိၣ်က့စၢ်တၢ်လၢပှၤဘၣ်ကီဘၣ်ခဲအီၤလၢတသ့စ့ၢ်ကီးဘၣ်အဃိသတးန့ၣ် မ့ၢ်စ့ၢ်ယနာ်လၢမ့ၢ်ဒၣ်ကစၢ်ယွၤတၢ်ဒုးလဲၣ်ခီဖျိယၤတခါလီၤ. ဖဲလၢ 2006 ဖဲန့ၣ်စးထီၣ်ဖဲန့ၣ် 2004 န့ၣ်စးထီၣ်လံဘၣ်နီၤ, သရၣ်န့ၣ်စးထီၣ် ဘါထုကဖၣ်လၢပှၤဆူးပှၤဆါအဂီၢ် တဆီဘၣ်တဆီ တုၤလၢ 2007 ဖဲန့ၣ်ဘၣ်န့ၣ် အဆိကတၢၢ်ဘၣ်နီၤ, ပှၤဆါတဂၤလၢ ယတထံၣ်ဘူးနီတဘျီဖဲန့ၣ်အခါန့ၣ် ယဖိမုၣ်အိၣ်နုာ်ဒံးလီၤ. ပှၤသရၣ်ဘါလၢပှၤဆါ ယဲဆ့ၣ်နီၤလၢတၢ်လီၢ်ခံကတၢၢ် ယပျံၤယါကံဘၣ်နီၤ. ဘၣ်မနုၤဆိ ပှၤဆါတၢ်ဖံတဂၤန့ၣ် သရၣ်ဘါန့ၢ်ယၤတဘျီဃီန့ၣ် အဝဲခိၣ်သူန့ၣ်လီၤဘ့ၣ် အခိၣ်သူန့ၣ်တကံဒီး လီၤပျံၤလီၤဖုးဒီး အဝဲဟးဝးဆူကီဒီမုၢ်ဒီပၢ် ယပျံၤပသဲနၤဘၣ်ဒုး, ယရူလံာ်စီဆှံ ယဘါထုကဖၣ် ယတအိၣ်ကတီၤ ယကွၢ်ထီၣ်ဒၣ်လၢတဘူၣ်စ့ၢ်ကီးဘၣ် ယပျံၤဒ်လဲၣ်မး ယတဲတဘၣ်ဘၣ်. ဒီးဂီၤခီဖဲန့ၣ်အခါ phone တအိၣ်ဒံးဘၣ်ဆိဒီး လူၤကၠီၤအိၣ်ဘီ ယကွဲးလီၤလံ ယမိၢ် ယတဲအမိၢ် နဘၣ်ဟဲအိၣ်သကိးယၤခဲမ့ၢ် ယစံၣ်လီၤဆံးဖးလၢမနၤခီလၢတဘူၣ်ဘူၣ် ယပျံၤတၢ် ဘၣ်မနုၤလဲၣ်ဒီး ယတဲဟဲနမ့ၢ်ဟဲတုၤမး ယကတဲဘၣ်နၤ, ယသရိာ်တဖျၢၣ် ယမံဆီကွၢ်တၢ်ပူၤလီၢ်ဂၤဒ်သိးအဖံတဂၤန့ၣ် ဝးဃီၤဆူလၢယိာ်ဒီး ယပျံၤပသဲနၤန့ၣ် ဒီးဖဲန့ၣ်ကတီၢ်အဝဲန့ၣ် အတၢ်နါရၢထီၣ်ဒ်လဲၣ်တနၢ်ပၢၢ်ဘၣ်ဒီး အဖိရၢမဲာ်ဆှး အဖိရၢငီၢ်လီၢ်ခိၣ် ယဲန့ၣ်ယပျံၤန့ၣ်မ့ၢ် အဝဲန့ၣ်တၢ်ဆိကတၢၢ်လၢ ဘၣ်လဲၤခီဖျိလၢသးတၢ်ဒုးအပတီၢ်ဘၣ်နီၤ, လီၤပျံၤလီၤဖုးဒိၣ်မးလီၤ. ယပျံၤ ယမၤတဘူၣ်ဘၣ်, ဒီးတဆီဘၣ်တဆီယံာ်ထီၣ်ယံာ်ထီၣ်န့ၣ်နီၤ, မ့ၢ်ဘၣ်တဲလၢဖုန့ၣ် ပတပျံၤက့ၤတၢ်လၢၤဘၣ်ဘၣ်နီၤ, ပဘၣ်လဲၤခီဖျိအဂၤအါထီၣ်အါထီၣ်ယံာ်ထီၣ် ပှၤဆါရၢစိၤကဘၣ်ဟဲအိၣ်လၢပဟံၣ်, ယကတဲထီၣ်ဝဲဒၣ်ပှၤဆါ, ဒီးပှၤဆါရၢဘၣ်ဟံၣ်တဆီဘၣ်တဆီ ပဘၣ်လဲၤခီဖျိအီၤဝဲဒၣ်န့ၣ် ကီကီခဲခဲလီၤ. ဖဲ COVID အကတီၢ်န့ၣ် ဒ် မုၢ်ကန့ၣ် ပဟဲတုၤဒီးသရၣ်စ့ၢ်ကီး အဝဲဂ့ၢ်ဘါယၤသ့ အဝဲတဲဒၣ် တၢ်လၢ ပှၤလၢအဖျဲးကတၢၢ်တဂၤန့ၣ် အလီၢ်ခံန့ၣ် ပှၤဖျဲးဒိးန့ၢ်အီၤအိၣ်တဂၤနီၤ အဝဲဟ့ၣ်ဂံၢ်ဘါယၤသ့. ဆိုတော့ ဖဲ COVID အကတီၢ်န့ၣ်နီၤ ယဖိမုၣ်န့ၣ်ဘၣ်လၢဆိ, ယဖိမုၣ်ဘၣ်လၢဆိဒီးဘၣ်ယၤ, ဘၣ်ယၤဒီး ဘၣ်ကဒီးသရၣ်ဒီး ယဖိခွါန့ၣ်တသီဃီ, ပှၤဘၣ်ဝံၤခဲလၢာ်ခဲဆ့ ပဝဲပမိသားစုန့ၣ် ပဝဲသ့လီၤ. ဖဲလၢဘၣ်ပှၤအဂၤကတီၢ်ဝဲပဟံၣ်န့ၣ် ပှၤလၢအလဲၤပူပှၤထံၣ်ဒီးကျဲလၢအလဲၤလီၤလၢအကစံးတ့ၢ်ဘၣ်စိာ်တၢ်သးခိၣ်အကျဲ, တသီတသီမ့ၢ် ပှၤဟဲခူၣ်လီၤတၢ်နကွၢ်မ့ၢ်လီၤပျံၤဒိၣ်မး တုၤလၢပကလဲၤဘီဒုမ့ၢ်အံၤ ဒီးမ့ၢ်ပကသံဧါတသ့ၣ်ညါဘၣ်ဘၣ်ဆၣ် ယဖိမုၣ်ဝံၤ ယဖိမုၣ်ဒီးယၤ ထဲယဘၣ်ကွၢ်ဒီးကူဃဲဒီးယဘၣ်, ယဘၣ်ဒီးယဖိခွါဒီးသရၣ်ဘၣ်တသီဃီလီၤ. ဖဲန့ၣ်အခါ သရၣ်ဘၣ်အကတီၢ်န့ၣ် ယစ့ကွၢ်န့ၢ်အဆံကၠိၣ်ဒီး အဝဲအသွံၣ်န့ၣ် အသွံၣ်ခဲလံဘီနီၤ, ယဆွဲဒီးအသွံၣ်န့ၣ် တဟဲထီၣ်လၢၤဘၣ်ဘီ, အဝဲလၢသ့ၣ်ညါန့ၣ် အဝဲတဲ အဲ ဒီးယသွံၣ်ခဲဧါတဲ, တမ့ၢ်ဘၣ် ယဲယဘၣ်တဲမုာ်အသး တမ့ၢ်ဘၣ် ယဆဲမုၢ်ကၢၤန့ၣ် တတူၢ်လိာ်သးန့ၣ် ယဘၣ်ထုးထီၣ်လၢဖဲအံၤလီၤ တဲအီၤဒ်န့ၣ်, အသွံၣ်ခဲလံဘီနီၤ, ဆိုတော့ အဝဲအ COVID န့ၣ် အပျဲစးအကိးယူၤလၢဆါယူၤတၢ်မနုၤမးတန့ၢ်ဘၣ် ကသံၣ်ဖီၣ်တၢ်မးန့ၣ် ယဘၣ် က့န့ၢ်အီၤပှၤဖိသၣ်လီၤဘီနီၤ, အိၣ်ဒၣ်ဘၣ်ဘါယၤလီၤ အိၣ်ဝဲကသံၣ်ဖီၣ်တန့ၢ်ဘၣ်ဒီး တၢ်အီၣ်လဲနုာ်ဒၣ်ထံလီၤ, ဒီးအတၢ်ဖိဖိရၢဘၣ်ကိၢ်ဘၣ်ဂီၤ ယဖိမုၣ်စိၤ သးကညီၤဘၣ်အပၢ်, အဝဲအတၢ်ကိးညါစိၤဒီး ဘၣ်အိၣ်လၢ quarantine ဘၣ်ဆီကွၢ်ဝဲဒၣ်အပၢ်လၢအခန်းညါဝဲ, သးကညီၤမ့ၢ်သံကွၢ် အဝဲစိၤသ့ၣ်အဲၣ်ဝဲအပၢ် အပၢ်လၢသ့ၣ်ညါ, အပၢ်နတၢ်ကိးညါ တဲသးတၢ်ကိးညါ အပၢ်ဘၣ်လီန့ၢ်တၢ်ဒ်န့ၣ်လီၤ. ဆိုတော့ အဝဲတၢ်ဒုးနးမနုၤညါဘီနီၤ, ဘၣ်ဆၣ်ဖဲန့ၣ်အကတီၢ်န့ၣ် သရၣ်အီၤန့ၣ်အိၣ်ဒီး ဖဲန့ၣ်အခါန့ၣ် လၢကဲၤဘါကီၢ်န့ၣ် ပှၤကွဲဃီၤလၢကဘၣ်လဲၤသိၣ်လိတၢ် ကဘၣ်လဲၤမၤဝိညာဉ်တိုက်ပွဲဘၣ်နီၤ, ဖဲန့ၣ်အဝဲသ့ၣ် ဝိညာဉ်တိုက်ပွဲ ဆိုတာက ပတၢ်အိၣ်ဖှိၣ်န့ၣ် ပမ့ၢ်မၤဝိညာဉ်တိုက်ပွဲန့ၣ် ပသရၣ်ဒီးယၤပသိၣ်လိလံာ်စီဆှံ ဒီးတၢ်ထုကဖၣ်အဖှဲးတဖှဲးဒီး ပှၤ praise and worship ဖှဲးတဖှဲးန့ၣ် ပဘၣ်လဲၤဒ်န့ၣ်ဘၣ်နီၤ, ဖဲန့ၣ်အကတီၢ်န့ၣ် သိလ့ၣ်ဟဲတုၤလၢဟဲခီဘၣ်လဲၤတၢ်ခဲမုၢ်ဆ့ၣ်လံ, သရၣ်အိၣ်လၢလီၢ်မံခိၣ်တၢ်ဆါဒိၣ်ဒိၣ်မုၢ်မုၢ်လၢ COVID ဒီး တၢ်အိၣ်ဖှိၣ်သရၣ်တဲအီၤဒ် သရၣ်တဲအီၤဒ် ဒီးတၢ်လဲၤတကဲလၢၤဘၣ်ဘၣ်နီၤ, သရၣ် ဒီးတၢ်အိၣ်ဖှိၣ်သရၣ်တဲအီၤ သရၣ်နတလဲၤတသ့ဘၣ်, ပကျဲၤဃာ်တၢ်ဝံၤခဲလၢာ်လံ နမ့ၢ်တလဲၤဒုးတသ့ဘၣ်, ဆိုတော့ သရၣ်တဲအံၤ ဒီးယကဘၣ်မၤဒ်လဲၣ်ဒီး အံၤဒီးဘၣ်မၤလၢပမၤတဘၣ်လၢၤဘၣ်ဒီး ဘီသရၣ်တဲအီၤဒ် မ့ၢ်မၤဒ်န့ၣ်ဒီး ယလဲၤတသ့ဘၣ်အဃိသတး ယကမၢသရၣ်မုၣ်လဲၤတဲ န့ၢ်မးဒီး ပကျဲၤဃာ်တၢ်ဝံၤလံ ဘီဒုးမ့ၢ် တၢ်ကီတၢ်ခဲဘၣ်ယၤလီၤနီၤ, ဒ်ပမ့ၢ်သရၣ်မုၣ်တဂၤအသိး ပှၤမၢပှၤပတမၤဒီးတဂ့ၤ ပကမၤဒီးလၢခီဒီးသရၣ်အီၤန့ၣ် အတၢ်အီၤန့ၣ်နးတစဲးဘၣ်နီၤ, ဆိုတော့ ယဝဲၢ်မူအတဲယၤလဲၤစးဟီ ယကကွၢ်န့ၢ်နၤ, ဒီး လၢသူၣ်လၢသးယဖိလံၤတဖၣ်တဲယၤ လဲၤစးဟီ ပကကွၢ်န့ၢ်နၤ သုကွၢ်န့ၢ်ယၤန့ၣ် တဒ်သိးယကွၢ်ဘၣ် ယတၢ်ယသးဝံၣ်တဲဘၣ်နီၤ, သုကွၢ်တဒ်သိးယကွၢ်ဘၣ် ယတစိတ်ချဘၣ် မ့ၢ်ဘၣ်တၢ်တခါမ့ၢ် ပှၤမိၢ်ပှၢ်ပၢ်ကပာ်ကမၣ်ယၤ, ဒီးတဲသရၣ်တဲယၤလဲၤစးဟီဒီး တဘၣ်ဘၣ်ယိၣ်တၢ်နီ လၢယဂီၢ်တၢ်နီတမံၤတဂ့ၤဒီး ဒီးဖဲန့ၣ်အခါန့ၣ် ယတသ့ၣ်ညါလၢကစၢ်ယွၤကမၤတၢ်ဒ်လဲၣ်ဒ်လဲၣ်ဘၣ်, ဖဲန့ၣ်အခါ ယဖိလၢသူၣ်လၢသး အဝဲဘါထုကဖၣ်တၢ် အဝဲသးသံကွၢ်ဒီးကစၢ်ယွၤ ကစၢ်ယွၤတဲယၤ လဲၤစးဟီဒီး လဲၤစးဃီဒီး ယဝဲၢ်မူတဲယၤလၢလဲၤအီၤ သရၣ်လၢတဲလဲၤဝဲသ့လဲၤအိၣ် မ့ၢ်လဲၤဒီးဘၣ်လဲၤလီၤ, ယလဲၤသနာ်က့ ယဘၣ်လဲၤလၢယတၢ်ဘၣ်ယိၣ်ဘၣ်ဘှီပူၤ, ပှၤဟဲခီပှၤလၢသိလ့ၣ်လီၤ ဘၣ်ဆၣ်သနာ်က့န့ၣ် ယသဲးထီၣ်သးစၢ်လၢအကလဲၤဖီၣ်န့ၢ်ယၤစဲးတၢ်န့ၣ် ယတဲအီၤ လဲၤနၤလၢဆိုင်ကယ်နီၤ, ယဲယကလဲၤလၢလဲၤနၤလၢဆိုင်ကယ် ဘၣ်မလဲၤအါလဲၤဆိုင်ကယ် ယတဲန့ၣ် အမှန်တကယ် ယတဲလဲၤဆိုင်ကယ် ဆိုတာက မ့ၢ်ဘၣ်လၢမနၤခီသရၣ်မံသံန့ၣ် ယဲယလီၤတဘျီဃီသ့မး ကါန့ၣ် စင်တပျီန့ၣ် တၢ်အိၣ်ဒၣ်လိုင်းကားလီၤန့ၣ် ယဒွးဒ်န့ၣ်လီၤဘၣ်နီၤ, ဆိုတော့ ယလဲၤလၢကျဲန့ၣ်နီၤ ဒီးသရၣ်တၢ်ဖိသရၣ်တဲစ့ၢ်ကီး ခဲမုၢ်ဆ့ၣ်န့ၣ်န့ၣ် လဲၤတုၤတဘျီဃီန့ၣ် တၢ်စံးဘျုးတၢ်ဘူၣ်တၢ်ဘါအိၣ်တခါနီၤ သရၣ်တဂၤအမွေးနေ့ဒီး ဘီဒု နဘၣ်ကွၢ်သရၣ်တခီခီမ့ၢ် နဘၣ်ကွၢ်စံးတၢ်စံၣ်တဲၤတဲ ခိၣ်နူာ်ပူၤတၢ်မနုၤမးတအိၣ်လၢၤဘၣ် ထဲယကွၢ်သရၣ်န့ၣ် ယသးလီၤဘုလၢန့ၣ်ခီန့ၣ် တၢ်သံန့ၣ်ဟဲတဂၤတဂၤအပူၤကွံာ်န့ၣ် ပမ့ၢ်ယၤက့ၤန့ၣ်ဘၣ်နီၤ, ဝဲပမိသားစုန့ၣ် ပဝဲသ့န့ၣ် ဆိုတော့ ယအိၣ်ဒီးတၢ်ဘၣ်ယိၣ်ဘၣ်ဘှီဖးဒိၣ်စ့ၢ်ကီးလီၤနီၤ. ဒီးယလဲၤတုၤဒီး မ့ၢ်တဲပလဲၤလၢကျဲ ယလဲၤလၢကျဲန့ၣ်မ့ၢ် မနၤခီဖဲလၢယကလဲၤအနၤန့ၣ် ယဘၣ်ကတဲာ်ကတီၤယတၢ်စံၣ်တဲၤတဲလီၤလၢတၢ်စံးဘျုးစံးဖှိၣ် ယကတဲာ်ကတီၤဒီးယကွၢ်သး ယမ့ၢ်ဘၣ်ထဲတနၣ်ရံၣ်ဘၣ် ယမ့ၢ်ဘၣ်တၢ် 11 နၣ်ရံၣ် 12 နၣ်ရံၣ်ဖဲန့ၣ်မ့ၢ် ယဘၣ်ကွၢ်သရၣ်တခီ ယဘၣ်ကတဲာ်ကတီၤတၢ်စံၣ်တဲၤတဲလီၤတခီခီ ယဘၣ်ကတဲာ်ကတီၤလၢယဘၣ်လဲၤစိာ်တၢ်ဖိတၢ်လံၤ ယကူယကၤသ့ၣ်တဖၣ် ယသးတဖျၢၣ်မ့ၢ်ကိၢ်အူလီၤဘှံးလီၤဘှါ ယမၤတဘၣ်လၢၤဘၣ်နီၤ ယအိၣ်ဒၣ်ယဃ့တၢ်လၢကစၢ်ယွၤလီၤ. ယလဲၤစိာ်ယတၢ်သိၣ်လိလံၤသနာ်က့ ယတအိးထီၣ်နီတဘျီဒံးဘၣ် ဖဲန့ၣ်အခါန့ၣ် တၢ်န့ၣ်နၤန့ၣ် ယကတဲာ်ကတီၤလၢယကလဲၤတၢ်စံၣ်တဲၤ ဒီး ပလဲၤဘီန့ၣ် လၢကျဲန့ၣ် ယဆိကမိၣ်အီၤ ကျဲန့ၣ်ယံာ် တၢ်လၢသးယခါမဲာ်ညါစိၤ ကျဲယံာ်စိၤဒီး ယကမံလၢကျဲတစဲးလၢကါဖီခိၣ်န့ၣ် နနၤမံတူၢ်လိာ်တစဲး phone ဟဲလံ သရၣ်တၢ်ကိးညါထီၣ်လံဧါ တၢ်ပှၤသံကွၢ်သရၣ်တဘၣ်န့ၣ် အီၤ ယတမံဘၣ် phone ဟဲခဲအံၤခဲအံၤလီၤ ယတဲ သုအဲၣ်ဘၣ်သုသရၣ်တခါမ့ၢ် ယလီၤဘှံးအါကံ ယခိၣ်မူနၢ်မူလဲၣ်လံ ဆိုတော့ မ့ၢ်တဲအပူၤန့ၣ် ပလဲၤတုၤလၢ ပှၤဆါလီၤကိၣ်ကတီၢ်ဘီန့ၣ်နီၤ သရၣ်တဂၤတဲယၤလၢ နဘၣ်ဃီလၢပယီၤကျိာ်ဒီး ဒီးယဘၣ်ဃုကဒီးလံာ်စီဆှံလၢပယီၤကျိာ် ပှၤဆါလီၤကိၣ်ကဒီး ယဘၣ်ဃုလံာ်စီဆှံလၢပယီၤကျိာ်လၢ်လၢ်ဒီး ယလဲၤတုၤ လဲၤတုၤပဆ့ၣ်နီၤဒီးတၢ်ဖိသရၣ်တဲယၤ ပကဘါလၢပှၤကညီကျိာ်လီၤ, ယဘၣ်က့ၤဟျးကဒီးပှၤကညီကျိာ်ကဒီးခါလံ. ဆိုတော့ မ့ၢ်တဲပစးထီၣ်ဘၣ်ဝဲန့ၣ် သးတၢ်ဒူတၢ်လီၢ်ဖဲန့ၣ် အဆိကတၢၢ်သရၣ်တပာ်ဝဲ ယတဲကစၢ်ယွၤဧၢ, ပလဲၤဖဲလဲၣ်ဖဲလဲၣ်သရၣ်ပာ်ထီဘိလီၤ, တၢ်တဘျီအံၤသရၣ်တပာ်ဘၣ် ကစၢ်ယွၤ မ့ၢ်နမ့ၢ်တမၤစၢၤယၤဒုး ယမၤမနုၤမးတဘၣ်ဘၣ်. အခဲအံၤန့ၣ် ယမ့ၢ်ဒၣ်တၢ်ပီတၢ်လီတခါလီၤ, နဘၣ်မၤခဲလၢာ်လီၤ, ယတဲသးစီဆှံကစၢ်, မၤခဲလၢာ်, ယတမၤမနုၤမးတဘၣ်ဘၣ်, ယနံၤမးတကဲဘၣ်. ဘၣ်မနုၤလဲၣ်ဆို ယဘၣ်ကိးဖဲမးတယံာ်ဒံးဘၣ်န့ၣ် ယၤတနွံမးတပှဲၤထီၣ်သရၣ်ကဲထီၣ်ဆိုတော့ တၢ်တၢ်တဲယၤလၢ ကောင်းကောင်းအိပ် ကောင်းကောင်းနား ကောင်းကောင်းစား, နတနာ်ဘၣ်ဘၣ် နတအိပ်ဘၣ်ဘၣ် နတစားဘၣ်ဘၣ်ဆိုတော့ ယဘၣ်ယူၢ်လီၤစ့ၢ်ကီးယသး ဒီး ယသိၣ်လိလံာ်စီဆှံ အဝဲသ့ၣ်စ့ၢ်ကီးသးလီဝဲဒၣ် ပကဘၣ်ဘါထုကဖၣ်စ့ၢ်ကီးပှၤဆါ သိၣ်လိလံာ်စီဆှံန့ၣ် ယဘၣ်သိၣ်လိအိၣ်ဘှံး သိၣ်လိအိၣ်ဘှံး ဖဲန့ၣ်အခါတၢ်ခုၣ်အါကံမး December ကတိၤစိ တၢ်ခုၣ်မးခုၣ်လီၤ အဝဲသ့ၣ်အိၣ်တၢ်လီၢ်န့ၣ် ယဘၣ်ဖျီၣ်ခိၣ်ဖျီၣ် ယဘၣ်ဖျီၣ်ဆံးစိ ယဘၣ်ကၤအီဆံးဆူထီတီတီ သိၣ်လိအိၣ်ဘှံး သိၣ်လိအိၣ်ဘှံးဒီး ခံသီတီၢ်ပူၤဒီးဝံၤဒီး ဟါခီလီၤဒီး မုၢ်ဃုနံၤဟါခီလီၤ အဝဲသ့ၣ်တဲ ပကမၤအနၢ်ညါဒီး ယတဲအဝဲသ့ၣ်ဘၣ်နီၤ ယမ့ၢ်မၤအနၢ်ညါန့ၣ်လိာ် ယတၢ်ထုကဖၣ်ပာ်ခံဂၤဘၣ်နီၤ ယကမၢအဝဲသ့ၣ်ဘါကစီဒီလိာ် ယဟဲဒုး ယဂံၢ်ဘါတလၢတပှဲၤသး ယကဆ့ၣ်နီၤကွၢ်န့ၣ်လီၤ. မ့မ့ၢ်လၢအဆူၣ်တဂၤဂၤဒုး ယကဆၢထၢၣ်မၤကစီဒီ ယတဲသ့ဒီး ယဆ့ၣ်နီၤ ယဆ့ၣ်နီၤဒီး ပစးထီၣ်သးဝံၣ် praise worship တဘျီဃီ မုၣ်ကီၤလံၢ်စးထီၣ်မၤကစၢ်ယွၤမၤတၢ်လီၤလး ကံကံကံကဲဘီဒုး ယအိၣ်ဘှံးတသ့လၢၤဘၣ်. ဘီဒုး ဘၣ်ဘၣ်နီၢ်ကီၢ်လဲကီၢ်လီၤ ဘၣ်ဘၣ်ဘၣ်ဒီးမၤတဲကစၢ်ယွၤ မၤတၢ်လီၤလးသပှၢ်ကတၢၢ်လီၤ. လၢခံယသ့ၣ်ညါအီၤ သရၣ်ဘၣ်ကိးဘ့ဝဲအံၤန့ၣ် မ့ၢ်ဒၣ်ကစၢ်ယွၤအဲၣ်ဒိးသူယၤဒူဒူတဂၤလၢအတၢ်ဖံးတၢ်မၤပူၤန့ၣ် ယသ့ၣ်ညါအါထီၣ်က့ၤဖဲန့ၣ်န့ၣ်လီၤ. ဆိုတော့စးထီၣ်ဖဲန့ၣ်စ့ၢ်ကီး တၢ်ဝံတၢ်နါလၢယတပျံၤစ့ၢ်ကီးလၢၤဘၣ်. ယသးန့ၣ်ဒူထီၣ် ဒီးယသးခုစ့ၢ်ကီး, ယသးခုသနာ်က့ ယထံၣ်ယသ့ၣ်နီၣ်တၢ်လံာ်စီဆှံတတီၤ, လူၤကၣ်အဆၢဒိၣ် 17, လူၤကၣ်အဆၢဒိၣ် 10 အဆၢဖိ 17 တုၤလၢ 20, ဒီးပှၤ 72 ဂၤန့ၣ် ဟဲက့ၤကဒါက့ၤအိၣ်ဒီးအသူၣ်ခုသးခုဒီးစံးဝဲဒၣ်, ကစၢ်ဧၢ, မ့ၢ်နမံၤသတးဒီးတၢ်နါတဖၣ်ဒၣ်လဲာ်အိၣ်လၢပဖီလာ်လီၤ. ဒီးစံးဘၣ်အီၤ, ဒ်လီဝၢ်ဒ်အသိးန့ၣ် ယထံၣ်မုၣ်ကီၤလံၢ်လီၤတဲာ်လၢမူခိၣ်လီၤ. ဒီးကွၢ်ကွၢ်, ယဟ့ၣ်သုစိသုကမီၤ ဒ်သိးသုကယီၢ်ဂိၢ်ဒါအိၣ် ပတ့ၢ်ချဲး ဒီးလၢဒုၣ်ဒါအစိကမီၤခဲလၢာ်အဖီခိၣ်လီၤ. ဒီးတၢ်တမၤအၢမၤနးသုနီတမံၤဘၣ်. ဘၣ်ဆၣ်ဒီး မ့ၢ်သးတဖၣ်အိၣ်လၢသုဖီလာ်အဃိဒီးသုတသးခုတဂ့ၤ. မ့ၢ်သးတဖၣ်အိၣ်လၢသုဖီလာ်အဃိဒီးသးခုတဂ့ၤ. မ့ၢ်သုမ့ၢ်အိၣ်ဆဲးလီၤသးလၢမူခိၣ်အဃိဒီးသးခုတက့ၢ်. လံာ်စီဆှံတတီၤအံၤ ဒုးသ့ၣ်နီၣ်ထီၣ်ယၤအသးန့ၣ် သးခုလၢပအိၣ်လၢတၢ်နါဖီခိၣ်တဘူၣ်ဘၣ်. ဘၣ်သးခုလၢပမ့ၢ်အိၣ်ကွဲးလီၤသးလၢမူခိၣ်န့ၣ်လီၤ. ဖဲန့ၣ်စးထီၣ်ဖဲန့ၣ်န့ၣ် မၤတဲန့ၣ် ယတၢ်ပျံၤက့ၤစှၤလီၤက့ၤဘၣ်နီၤ. ယတၢ်ဘၣ်ယိၣ်ဘၣ် ယသ့ၣ်ညါကစၢ်န့ၣ်အိၣ်ဒီးယၤလီၤဒီး ယဘၣ်ကွၢ်ထွဲက့ၤပှၤဆါ, ပှၤဆါဟဲဝဲဒၣ် တဂၤတဂၤ သရၣ်စိၤအဝဲဘါထုကဖၣ်လၢပှၤဆါ, မဆါကီၢ်စိၤဟီသရၣ်ပှၤဆါဘါထုကဖၣ်, ယဲကၢ်ဒီးန့ၣ် အါတက့ၢ်န့ၣ် ပှၤဆါန့ၣ် ယဘၣ်ကွၢ်အါလၢမနၤခီ, ယဲတၢ်န့ၣ်လၢမနၤခီ အဝဲဒၣ်လၢမဆါခီ, ပှၤဆါမ့ၢ်အိၣ်တုၤန့ၣ်မနၤခီ ယဘၣ်ကွၢ်အဝဲန့ၣ် ကိးမံကိးဂဲၤ သ့တန့ၢ်ထဲန့ၣ်ဘၣ် အဝဲန့ၣ်မ့ၢ်ဆူၣ် ယဲယမ့ၢ်ဆူၣ်သနာ်က့န့ၣ် ယမ့ၢ်ဆူၣ်ထဲသိးဝဲဘၣ်. ဆိုတော့ မနၤခီစိၤ ယဲယဘၣ်ကွၢ်ဒၣ်ခး ပှၤဆါလီၤ ပှၤဆါမ့ၢ်အိၣ်တ့ၢ်တရၢန့ၣ် လၢအတၢ်မ့ၢ်နး မ့ၢ်မံန့ၣ်စိၤတၢ်ဒီး မ့ၢ်တန့ၣ်စိၤ ယဘၣ်ခိးဒၣ်ခးလီၤ. ဘၣ်တဘျီပှၤဆါတဂၤန့ၣ် အပိာ်ခွါလီၤ. အဝဲဟဲခိးစိၤဒီးဘၣ်ဆၣ် အဝဲကွၢ်ဝဲတလိၣ်ဘၣ်. ဒီးအဝဲပိာ်ခွါမ့ၢ် ယဘၣ်ကွၢ်ထွဲအီၤကီ, ဒီးအဝဲတဲအတၢ်ကွၢ်သးတလိၣ်သး သရၣ်မုၣ်နကွၢ်တဲ ယမ့ၢ်ကွၢ်နဘၣ်မၤန့ၢ်ယတၢ်မၤခဲလၢာ် ယတဲန့ၣ် သးကမၤန့ၢ်ယၤခဲအဖီမ့ၢ် မၤန့ၢ်ယတၢ်ကဆှဲကဆှီမၤခဲလၢာ်ခဲဆ့ဒီးဘၣ်တနၤန့ၣ် အဝဲအတၢ်န့ၣ် မနၤခီစိၤတမံၤဘၣ် ယယဲခါလီၤ ဒီးတဘျီဃီ မဆါခီစိၤ ဟးလၢပတၢ်ဖိရၢၡံဒီး ဟဲက့ၤကူပှၤပိာ်မုၣ်အဘီဘံၣ် ဟဲက့ၤဟံးပှၤန့ၣ် လဲၤနုာ်ပှၤခါပူၤဒ်လဲၣ်ပတသ့ၣ်ညါဘၣ် မ့ၢ်က့ၤတုၤဒီးယတဲအီၤ နမၤနသးန့ၣ်ဘၣ်မလဲၣ်ဒီး ဘ့ၣ်လီၤက့ၤ အဝဲဘ့ၣ်လီၤလဲၤကွံာ်နုာ်လၢယခါပူၤ အဝဲမၤဒ်န့ၣ် ဒီးအန့ၣ်တနၤန့ၣ် အဝဲဂဲၤဆၢထၢၣ် ယခီ ခီခီခီ ဒီးနၤကျၢၤဒီး တၢ်မိၣ်မံသး ယမံဘၣ်ယသးတစဲးဖိဒီး အဝဲလဲၤဟံးဒီးယဖိဒိၣ်မုၣ်အကၣ်ဝဲ ယဖိဒိၣ်မုၣ်အကၣ်ဝဲ ပှၤကိးစၢ်ကၣ်ဝဲအဂီၢ်တဘ့ၣ် ကၤထီၣ်ဝဲဒၣ်ဒီး ထံၣ်ဝဲဒၣ်ဆံးစိဖျိတဆံးစိအဝါဝါတဘ့ၣ်ဒီး ဆွဲထီၣ်ဝဲဒၣ်အီကံဒီး ဟးဒ်သိးပှၤဖျီသးကယီကယီ ယကွၢ်မး တၢ်မိၣ်နံၤသးဖဲန့ၣ် ယသးလီၤဘှံးဖဲန့ၣ် တၢ်မိၣ်မံယၤဖဲ ယခိၣ်မူနၢ်မူဖဲန့ၣ် ဘီဂီၤခီဘီအဝဲတဲအီၤ ဘၣ်မနုၤနမၤထူးထီၣ်ကၤသရၣ်မုၣ်အဖိဒိၣ်မုၣ်အကူအကၤလဲၣ်ဒီး တဲယၤသရၣ်မုၣ်ဒုးကၤ သရၣ်မုၣ်ဟ့ၣ်ယၤဒီး ဒီးအဝဲသ့ၣ်ညါအဝဲနံၤန့ၣ် ဆိုတော့ ဘၣ်ကွၢ်ကီကီခဲခဲလီၤ တဘျီဃီဘျီတနၤကျၢၤတမံဘၣ်ဘၣ်ဒ်န့ၣ်အိၣ်လီၤဘီနီၤ ဒီးဘၣ်တနံၤမဆါကီးန့ၣ်နီၤ မုၣ်ကီၤလံၢ်မၤတၢ်တခါမး နမ့ၢ်ဘၣ်ကွၢ်ဒီး လီၤသးကညီၤစ့ၢ်ကီးလီၤနီၤ. အဝဲဝ့ၤဝီၤပသ့ဝဲဒၣ်သ့ၣ်တထူၣ်လၢယဟံၣ်မဲာ်ညါန့ၣ်န့ၣ် တဲအိၣ်ဘှံးန့ၣ် ဝ့ၤဝီၤဝ့ၤဝီၤဝ့ၤဝီၤဒီး ပာ်တရံးလီၤ ပာ်တရံး ပာ်တရံးဒီး အခိၣ်မူၤန့ၣ်က့ၤအဘီလီၤပှဲၤယဟံၣ်ပူၤ. ဘီဒုသရၣ်ဆၢထၢၣ်ဟးကွံာ်ဒီး ယဲယကွၢ်လီၤတၢ်ဘီတပူၤ ယဲန့ၣ် အဟးတၢ်ဖးလၢ်ဒုး ယတသးဘၣ် အမံလီၤလီၤဖးကွၢ်ဒီး ယကွၢ်န့ၢ်ပှဲၤလီၤဟံၣ်ဖျါဘီဒုး ဘၣ်ဖိသၣ်လိၤဂၤ ယတဲဖိသၣ်တဂၤ ယတဲ ဖဲမၤစီန့ၢ်အပှၤဒီး ပှၤဆါတဂၤဘီ ယကဟ့ၣ်နၤမိၢ်ဖိ ဖိသၣ်တဂၤလၢသူၣ်ခုသးခုမၤန့ၢ်ယၤ ကကနနဝံၤဒီး ယဟ့ၣ်မိၢ်ဖိ က့ၤတူၢ်တ့ၢ်ယၤသးမိၢ်ဃးပသ့သးလိၤလၢနဘၣ်မနုၤနဘၣ်ဟံးတိၢ်လဲၣ် နဘၣ်မၤစၢၤသရၣ်မုၣ် ယတဲအ့ၣ်ဟံးဟံးတဘၣ်မနုၤမးဘၣ် ဆိုတော့ တဂၤ ဒီးမၤကဒီးသီတဂၤပှၤဆါတဂၤန့ၣ် အဝဲအိၣ် 14 နံၣ်လီၤ. အဝဲဖျဲမးဖျဲလၢအဝဲအိၣ်ကၠိန့ၣ် အပိာ်ခွါဖိ အဝဲဖျဲလီၤဒီးအမိၢ်တဲသးဖိခွါန့ၣ် ဘၣ်ကွၢ်ဆၢၣ်မဲာ်သးအတၢ်ဆါဘၣ်နီၤ. ဒီးဖဲန့ၣ်အခါန့ၣ် ဟဲအိၣ်လၢပဟံၣ်ဒီး ဖဲန့ၣ်အခါတၢ်ဆၢကတီၢ်ဝံၤလီၤ တမ့ၢ်ဒီးခဲအံၤဘၣ်. မနၤခီ 12 နၣ်ရံၣ် အမိၢ်ကိးပရၢ တဲသရၣ်မုၣ် သရၣ်မုၣ်ဒီး ယဖိခွါဟါမၢ်လံဒီး ဒီးပခးမီၤဆၣ်စံအသိး ထဲန့ၣ်ညါပဆၣ်စံအဖးထီမးန့ၣ်ဒီး အခိၣ်ကၠီၤဒ်လဲၣ်ဒီး ယကိၣ်က့စၢ်ဘၣ်နီၤ အမိၢ်လၢအသးပှၢ်ထီၣ် 10 လံ ယဒိးကွၢ်လၢယသး မ့မ့ၢ်ယဖိမး တမ့ၢ်ယယလီၢ်ကျဲဘၣ်မး ယဖိဟါမၢ်ဒ်ယသးကကိၢ်အူထဲလဲၣ် နကဃုဒၣ်န့ၣ်ထံၣ်တကျဲမနၤခီ 12 နၣ်ရံၣ် ယတဲအၢ ယကလဲၤချုးနၤစ့ၢ်ကီးဒီး ယဆဲးလီၤဖိလၢ ယတၢ်ပိာ်သဲးထီၣ် ယတကိးသရၣ်ဘၣ်သရၣ်န့ၣ် ယတကိးနါစိၤမနၤ ယတဲသဲးထီၣ်ဟဲချ့ချ့ ပှၤဆါတဂၤမး ဟးဃ့ၢ်ထူၣ်ဖျဲးကွံာ် မၤတဘၣ်လၢၤဘၣ်လီၤ. ဒီးယပလဲၤလီၤလၢ အောက်ဂိတ် ခီပၤခီ ပလဲၤလီၤ အောက်ဂိတ် ဒီး ယလဲၤတုၤဘီ ယတဲ ယလဲၤတဲသုဖိတရၢန့ၣ် နထံၣ်ပှၤဖိသၣ်ဟးဖဲအံၤတဂၤဒ်အခီၣ်ဖုၣ်ဖုၣ်ဖိလၢအဝဲကူ shopping ဒီးအဝဲဖျိးမ့ၢ်မး သးတထံၣ်ဘၣ်ဒီး ယတဲနမ့ၢ်ထံၣ်ဝံသးစူၤ ကိးဃာ်န့ၢ်ယၤနီၤလီၤ မနၤခီယဟးဃုတဘၣ်လၢၤဘၣ်လီၤ. ဒီးယက့ၤလၢယဘါထုကဖၣ် ယတဲကစၢ်ယွၤဧၢ ဝံသးစူၤ မ့ၢ်မူခိၣ်ကလူးရှဲန့ၢ်က့ၤယၤ ယမ့ၢ်က့ၤတုၤမး မ့ၢ်တပာ်အမိၢ်အသးကကိၢ်အူလီၤ ယဲလၢယဃုတဘၣ်ဂ့ၤလၢၤဘၣ်. ယဘါထုကဖၣ်န့ၣ်အဝံၤ ယကွၢ်လီၤလၢကိၢ်ကိၢ်ဖးလၢ် အဝဲမံနီၤငိလီၤကိၢ်ဒ်န့ၣ် ယတဲတၢ်ဘျုးလီၤကစၢ်ယွၤဧၢ ဒီးယကိးဂ့ၤအီၤ ယတဲဖိဒိၣ်ခွါ လဲၤပလဲၤအိၣ်ထံချီဆၢ ယတဲအီၤဒ်န့ၣ် ဒီးအဝဲပိာ်လီၤယခံ အ့ဒီး ဒီးဘီယတဲသဲးထီၣ်က့ၤကိးအမိၢ်ချ့ချ့ ခဲဂၤ ယမ့ၢ်က့ၤ ပမ့ၢ်က့ၤတီစဲးကွဲး အမ့ၢ်ခိၣ်စံၣ်လီၤမး မ့ၢ်ဘၣ်တခါအမူကပာ်နၤဒီးယၤ အမိၢ်မ့ၢ်ပာ်စွါတွၢ်တအိၣ်ဘၣ်. ယဘၣ်ကူၣ်သ့ကူၣ်ဘၣ်န့ၣ်ဒီး သဲးထီၣ်က့ၤကိး ဖဲန့ၣ်အခါ ယတဲက့ၤချ့ချ့နီၤ မနၤခီန့ၣ် ဒီးယတဲလဲၣ် ဒီးယဆီယခိၣ် ယဟဲက့ၤဆီပာ်စၢၤယခိၣ်ခံဂၤ ဒီးယသဲးထီၣ် ယတဲက့ၤချ့နီၤ က့ၤကိးအမိၢ်တဲတဲဒီး သဲးထီၣ်ဟဲတုၤဒီး ပတီထီၣ်အမိၢ်လၢ အဖိခွါလၢစဲးကဲးဒီး အမိၢ်ခွါလီၤခံဒုက့ၤ ယတဲသဲးထီၣ် မနၤခီ 12 နၣ်ရံၣ်နီၤ ယအိၣ်လၢ အောက်ဂိတ် မနၤခီန့ၣ် ပှၤမ့ၢ်ထံၣ်ယၤတဂၤ ပကတဲသရၣ်စးကပီၤထူအမါန့ၣ် ဟါမနၤခီန့ၣ် ပှၤကဆူအမနုၤလဲၣ်န့ၣ် မၤချ့ချ့နီၤ ယတဲအီၤန့ၣ် ဒီးအဝဲဘၣ်က့ၤချ့ချ့ အဝဲက့ၤထီၣ်ယဘၣ်ယိၣ်ထဲစဲးကဲး မ့ၢ်ဟးတကိးပှၤကထံၣ် အကါမ့ၢ်ပှၤကထံၣ် တၢ်ဆၢကတီၢ်ဝဲန့ၣ် ပှၤတဟးနီတဂၤ ပှၤပိာ်မုၣ်အဂ့ၤဝါတဟးဘၣ်မး ယတၢ်ကိၢ်တၢ်ဂီၤဘၣ်ယၤဒီး ယအိၣ်ကဆူယတဲကစၢ်မ့ၢ်ပှၤမ့ၢ်တထံၣ်အီၤ ပှၤမ့ၢ်တဟးနီတဂၤဒီး ယဘါထုကဖၣ်ဒီး တၢ်တဲအိၣ်တိၣ် ယအိၣ်ကဆူဖဲန့ၣ်ဒီး မ့ၣ်အူအလဲဟဲစ့ၢ်ကီးတၢ်ကပီၤဒီး လၢ gate အကပၤဖဲန့ၣ် ပှၤသံစ့ၢ်ကီးတဂၤ ပှၤလိာ်ကွဲပယီၤရၢမ့ၢ်သံစိၤကျိၤကျါကျိၤကျါဒီး ယပျံၤစ့ၢ်ကီးတၢ် ဒီးယသဲးထီၣ်က့ၤတဲတဲဒီးအဝဲဟဲတုၤဒီး ပက့ၤလီၤနီၤ ဘီတခီဒီးတၢ်လဲၤခီဖျိလီၤဆီ ဒ်န့ၣ်ဘၣ်နီၤ ဆိုတော့ ပှၤဆါန့ၣ်အိၣ်အကလုာ်ကလုာ်မျိုးလီၤ. ဒီးအိၣ်ကဒီးဂၤတဂၤ အန့ၣ်တဂၤစါန့ၣ်တမျိုး အဝဲန့ၣ် အတၢ်ဆါထီၣ်အါလၢမနၤခီ ဘီန့ၣ် သောင်းကျန်း အပိာ်မုၣ်လီၤ. ဒီးယခီ ယမံခီမနၤခီ ယခီဒီးယမၤတဘၣ်လၢၤဘၣ်. ယတဲအီၤ တၢ်နါန့ၣ်အိၣ်ဒၣ်လၢ ပမ့ၢ်မ့ၢ်ပှၤလၢအနာ်ကစၢ်တူၢ်လိာ်ထီၣ်ဘၣ်န့ၣ် တၢ်နါအိၣ်လၢပခီပညီဖးလၢ်စိၤဒီး ယမၤဒ်လဲၣ်. ယမံဒီးယတီၣ်ထီၣ်ယခီၣ်လၢအခီၣ် ယတီၣ်ထီၣ်ယခီၣ်လၢအလိၤ ဒီးမံဒီးအဝဲနံၤဝဲဒၣ် အဝဲနံၤဝဲဒၣ် အဝဲအသးန့ၣ်ပၢၢ်ထီၣ်တဘျီတပၢၢ်လီၤ. ဒီးအဝဲမံ ဒီးဘၣ်ယသကိးမုၣ်သရၣ်မုၣ်တဂၤဟဲသကိး တဲအသးန့ၣ်သးပျံၤဒီးသးမံတဘၣ် ယတဲမံစၢ်ဟီ အဝဲန့ၣ် ယကဒုးလီၢ်နၤလဲၤတွဲ ပထမဆုံး မံ မံလၢဖဲကီ ယကမံကီ ယဒုးမံဝဲခၢၣ်သး အတၢ်ထိပသ့အစုတဘီ တဲအံၤသးဖုပသ့သးပျံၤလီၤ ယတဲပျံၤတဂ့ၤ ဒီးယဲယတီၣ်ထီၣ်ယခီၣ်လၢအလိၤဒီး နမံကန့ၢ်ဧါ ပသးယွဲၢ် န့ၢ်ထီၣ် 10 လံ ဆိုတော့ ပမံသ့တန့ၢ်ဘၣ်ဒီး မၤမၤမၤဒီး ယံာ်ထီၣ်ယံာ်ထီၣ်ဒီး အတၢ်ကိးညါထီၣ်လီၤနီၤ. ဒီးပှၤဆါမၤကဒီးတဂၤ အဖိဆံး အဖိဆံးဒီး အဖိအိၣ်ဆံးဆံးဖိဒ်လီၤ အိၣ်ဖျဲၣ်လီၤသီသီအဃိဒီး မုၣ်ကီၤလံၢ်မၤအီၤဒ်လဲၣ်န့ၣ် တဲဒ်လဲၣ် တဲ ပှၤသံအကလၤနုာ်လၢအပူၤ ပတနၢ်ဟူစ့ၢ်ကီးကီးဘၣ်ဘၣ်. ကတိၤတၢ်န့ၣ်မ့ၢ်ဒၣ်လၢပှၤသံတဂၤန့ၣ် အကလၤ အဝဲန့ၣ် ဒီးတဒုးအိၣ်အဖိနုာ်လၢၤဘၣ် တကွၢ်အဖိလၢၤဘၣ်. ဒီးနတကွၢ်နဖိနတဒုးဖိန့ၣ် လီၤဘၣ်ယၤ ဒီးယဘၣ်ကွၢ်အဖိတဂၤန့ၣ်ဒီး တၢ်ပသးပှၢ်လံ ပနုာ်ထံမးတအိၣ် ယကွၢ်အဖိတဂၤမ့ၢ်ဟီၣ် ယဒုးအိၣ်နုာ် ယနုာ်ထံဒုးဖိသၣ်ဖိတပှဲၤဖိသၣ်ဟီၣ် ယဒီးယဘၣ်မၤကီကီခဲခဲဂဲၤဒီးနၤကျၢၤဖိသၣ်လၢတူၢ်ဘၣ်တၢ်ကီတၢ်ခဲ ယၤလၢယဘၣ်တူၢ်အဝဲဒုးမး ကတိၤတၢ်တၢ်လၢအလုၢ်အကျိၤဒၣ်ဝဲလၢတၢ်ထုကဖၣ်ဒၢးန့ၣ် ဘၣ်မနုၤလၢတၢ်ထုကဖၣ်ဒၢး ကီကီခဲခဲလီၤ ဘၣ်ဆၣ်ကစၢ်ယွၤအဘျုးဖှိၣ်ဒီး ဖိသၣ်ဖိဝဲန့ၣ်န့ၣ် ဒိၣ်ထီၣ်ဒီးပှၤတဲဘၣ်အီၤ နမိၢ်အိၣ်စ့ၢ်ကီးလၢလ့မၤအံၤတဂၤ အဝဲစ့ၢ်ကီးအဲၣ်ဘၣ်ယၤ ယကွၢ်တ့ၢ်ဘၣ်အဝဲစ့ၢ်ကီးအဲၣ်ဘၣ်ယၤနီၤ. ဒီးတဘျီတခီၣ်ပှၤဆူးပှၤဆါတနီၤနီၤန့ၣ် အဝဲသ့ၣ်န့ၣ် မ့ၢ်သးကအီၣ်မ့ၤန့ၣ် အီၣ်ဝဲတန့ၢ်ဘၣ် ယူၤဝဲမ့ၢ်တမၤ တၢ်မၤတံာ်တာ်အီၤဒ်လဲၣ်ဒီး ယဘၣ်ဒုးအီၣ်မ့ၤန့ၣ် ယဘၣ်တဲလၢကစၢ်ယ့ၣ်ၡူးအမံၤန့ၣ် အီၣ်မ့ၤ ယဘၣ်မၤဒ်န့ၣ်လၢအိၣ်အီၤလီၤ. ဒီးတနီၤကလဲၤထီၣ်တၢ်လီၢ်ခံန့ၣ် နဘၣ်ယိၣ်လၢကမၤလိာ်သးန့ၣ် နဘၣ်လဲၤပိာ်အခံလၢအိၣ်လီၤ. ဒီးတဘျီအဝဲသ့ၣ်လူၤထံလၢယဘၣ်လူၤပိာ်အခံ ထံလၢယဘၣ်ခီလၢအိၣ်အံၤတဲ, ယ့ဒီးတနီၤနီၤပှၤစူးပှၤစါလူၤထံဒီးယဘၣ်လူၤထံ လဲၤတၢ်လီၢ်ခံဒီးယဘၣ်လဲၤအီၣ်မ့ၤဒီးယဘၣ်အီၣ်ဒ်န့ၣ်ဘၣ်နီၤ, မံဒီးတဘၣ်မံပိာ်အခံ တဘျီတခီၣ်ဒီးယတဲ ဒီးယထီၣ်ယထီၣ်ယတၢ်ဖိသရၣ်တဲမး အဝဲသ့ၣ်တဲစးလိာ်သးဘၣ်နီၤ, တဲဧါ ပဝဲန့ၣ်ပအိၣ်လၢတၢ်အဲၣ်တၢ်ကွံ မ့ၢ်ပသရၣ်မုၣ်ဒီးသရၣ်ခံန့ၣ် ဘၣ်အိၣ်ဂၤကျိၤဂၤကျိၤ တောက်လျှောက် လၢပမၤဒီးပှၤစူးပှၤစါန့ၣ် သရၣ်ဘၣ်မံဒၣ်တၢ်ဒီး ယဲယဘၣ်မံဒီးပှၤစါ တောက်လျှောက် ဘၣ်ဆၣ်ကစၢ်ယွၤ ဆိၣ်ဂ့ၤဆိၣ်ဝါပှၤတုၤမုၢ်ဆါတနံၤလီၤ. ဒီးပှၤဆါလီၤလီၤဆီဆီတဂၤ လၢလါဘှဲဘါခီဖးခီန့ၣ် ပှၤဆါတဂၤန့ၣ်ဒုး တၢ်ဆါဒိၣ်တစဲးဘၣ်နီၤ, အဝဲ အသးအိၣ် 42 နံၣ်အပိာ်မုၣ်လီၤ. ဝဲတကူတကၤတၢ်ဘၣ်. ဘၣ်တဲလၢအဖုၣ်န့ၣ် ပလဲၤယၤဒီးသရၣ်ဒီး ပသကိးသရၣ်မုၣ်သရၣ် ပလဲၤလူၤယၤ ပလဲၤဘါန့ၢ်ယွၤဝံၤဒီး ပဟဲက့ၤတနွံဃီဒီး တၢ်ကစီၣ်န့ၣ်လၢအဝဲကူထီၣ်ကၤထီၣ်က့ၤလီၤ. ဒီးတဘျီဃီအဝဲန့ၣ်သးခုလီၤ, အဲၣ်ဒိးမ့ၢ်လၢပဘၣ်ဟဲကီလီၤ, ဒီးပမၤတဘၣ်ပလဲၤကီလီၤ. ဖဲလၢပကလဲၤကီန့ၣ် ပတလဲၤကီဘၣ်နီၤ, ပမ့ၢ်မၤတၢ်တခါန့ၣ် ပဘၣ်ဃ့စ့ၢ်ကီးတၢ်လၢကစၢ်ယွၤ, ကစၢ်ယွၤအလၤကပီၤမ့ၢ်တဖျါထီၣ်န့ၣ် ပတအဲၣ်ဒိးမၤစ့ၢ်ကီးဘၣ်, ပဘါထုကဖၣ်တၢ် တလါမးကစၢ်ယွၤ မၤတဲလၢအဖုၣ်ကစၢ်ဘၣ်သးပလဲၤကီဒီး အဝဲဟဲတုၤမ့ၢ်ပလဲၤကီဘၣ်နီၤ. ပလဲၤကီန့ၣ် အဝဲန့ၣ် ကဒီး တကဟဲထီၣ်တၢ်ဆဲဆဲန့ၣ် ကၤအီကံတဘ့ၣ်ဒီး နံၣ်အီၤန့ၣ်ဘ့ၣ်လီၤကွံာ်ဝဲဒၣ် ဒီးအမုၢ်ဂၤပာ်န့ၢ်အီၤနံၣ်လၢအိၣ်တပူၤ, အမုၢ်ဂၤနံၣ်လၢအိၣ်ထူထီၣ်တဘ့ၣ်ကွံာ်လီၤ, ထူထီၣ်ခံဘ့ၣ်ကွံာ်လီၤ, တဘၣ်သူၣ်ဘၣ်သးနီတဘ့ၣ်ဘၣ်. ဒီးဘီယတဲအီၤ, ယကွၢ်ဒုးတၢ်ခါဒုး တၢ်ဆၢကတီၢ်န့ၣ် ပဘၣ်က့ၤလၢ ဟဲက့ၤလၢတီအူန့ၣ် မုၢ်ကခံနံၣ်ဘၣ်, ဒီးယတဲအီၤဒီး ကူတၢ်တဘ့ၣ်တၢ်တဘ့ၣ်မ့ၢ်လဲၣ်ဒီးနၤအကံလီၤ, ဒီးအဝဲကနၣ်အဝဲဟံးထီၣ်တဘျီဃီဒီး အမုၢ်ဂၤန့ၣ်ပာ်သူၣ်ပာ်သး, တဲပှၤတဂၤန့ၣ် သရၣ်ကနၣ်သရၣ်မုၣ်အကလုၢ်ဒီး ယသ့ၣ်ညါလီၤ, အဝဲန့ၣ်မ့ၢ်ဒၣ်ကစၢ်ယွၤအသးစီဆှံ အတၢ်ဟ့ၣ်စိဟ့ၣ်ကမီၤယၤလီၤ, ဒီးအဝဲကူထီၣ်နံၣ်ဒီးထီၣ်လၢကါပူၤလီၤ. ဒီးဖဲက့ၤတုၤလၢတီအူဒီး တုၤလၢဟံၣ်ဒီး အဝဲမ့ၢ်အဝဲကစၢ်ဖဲက့ၤဟဲတုၤသီသီန့ၣ် ဘၣ်မၤန့ၢ်တၢ်ခဲလၢာ် အဝဲကအီၣ်မ့ၤတဲဧါ, သရၣ်မုၣ်ယကအီၣ်မ့ၤလၢအဝဲကတိၤလၢပယီၤကလိၤ, သရၣ်မုၣ်ယသးအီၣ်မ့ၤ, ဒီးယဘူးလီၢ်န့ၢ်မ့ၤ, သရၣ်မုၣ်ဟဲအိးထီၣ်ညၣ်ထံချၢဒီးယဘၣ်အိးထီၣ်, သရၣ်မုၣ်အိးထီၣ်ညၣ်ထံချၢ ယဘၣ်အိးထီၣ်ထံချၢ, ဒီးလီၤစုဒ့အဂုၤဒီးသ့ဒီးက့ၤအီၣ်မ့ၤလီၤ, အီၣ်မ့ၤဒီးပဲတ့ၢ်န့ၢ်ယၤဒီးယဘၣ်မၤလီၤ. ဆိုတော့ တဆီဘၣ်တဆီ, ဒီးအဝဲန့ၣ်မ့ၢ်ပှၤဘါသီခါ နတဲအီၤကစၢ်ခရံာ်ဂ့ၤ မ်ပှၤတဂၤခိၣ်မးမနုၤညါ ယတဲယသးလီပှၤခရံာ်ဖိမ့ၢ်အိၣ်ဒံး တဲအီၤဒ်လဲၣ်မးတဲတန့ၢ်ဘၣ်. အဝဲအတၢ်မး အဝဲအကစၢ်ယွၤမး အဝဲအကစၢ်ယွၤလီၤ. တဘျီဃီပဟးကတိၤတရီတပါဘၣ် အဝဲအကစၢ်ယွၤ. ယဖိမုၣ်ဃီသရၣ် ယဖိမုၣ်သးဒိၣ်ပသ့န့ၣ် ယဖိမုၣ်သးအံၣ်လီၤ ယဖိမုၣ်တဲ ယတဲနၤယကစၢ်ခရံာ်ဂ့ၤထဲတညါ နမ့ၢ်တကနၣ်န့ၣ် နလဲၤဒၣ်ဝဲလၢ တၢ်စံၣ်ညီၣ်လီၤဖဲန့ၣ် ယတဲနၤတကဲတကီက့ၤလၢၤဘၣ်. ယဖိမုၣ်တဲတန့ၢ်က့ၤလၢၤဘၣ် ဒီးအိၣ်ဒီး ယသကိးမုၣ်တဂၤ လၢသဝီဂၤဟဲတဲဝဲ တဲတဲတဲဘီသးအံၣ်လီၤဝဲလီၤသး ယတဲတၢ်တဂၤယခိၣ်မးကံ နတဲလၢတၢ်သးဒိၣ်တန့ၢ်ဘၣ်. သရၣ်ဆ့ၣ်နီၤသရၣ်တဲဝဲတနံၤအါယၤပၢ်ယၤ သရၣ်ရှင်းပြဝဲတခါတခါတခါဘီဒုး မ့ၢ်သရၣ်ဒုးအဝဲလှၢ်ဝဲတဘူၣ်ဘၣ်. ဘၣ်အၢၣ်လီၤဝဲလၢ အၢၣ်လီၤနာ်က့တတူၢ်လိာ်ဘၣ် အၢၣ်လီၤဝဲ. မ့ၢ်ယၤဒုးယဲယတဲဒၣ်လၢအသံလီၤ ယတဲအီၤ နမ့ၢ်တနာ်ယကစၢ်ယ့ၣ်ၡူးခရံာ်န့ၣ် နကဘၣ်က့ၤအိၣ်ဘ့ၣ်ဆ့လီၤ. အံၤနမ့ၢ်နာ်ယကစၢ်ယ့ၣ်ၡူးခရံာ်ဒုး နတၢ်ဆါကဟါမၢ်. နမ့ၢ်ဘၣ်တၢ်ဆါတခါ တဲယၤတဂ့ၤနီၤ ယတဘါန့ၢ်နယွၤလၢၤဘၣ် နတနာ်ယကစၢ်ယ့ၣ်ၡူးခရံာ်အသးန့ၣ် မၤဝဲတဘၣ်ဘၣ်. ပမ့ၢ်တဲလဲၤကွၢ်ကီပှၤဘျၢထံမ့ၢ်တအဲၣ်ဝဲနီတစဲးဘၣ်. ဘၣ်ယိၣ်ထဲပကမၢအဘျၢထံ ဒီးအဝဲ ဘၣ်တနံၤန့ၣ် အဝဲ ဆံးဝဲတန့ၢ်ဒီး အဟၢဖၢဆါအိၣ်ဝဲတကဲဘၣ်. ယတဲ နသးဘါနကစၢ်ယွၤမ့ၢ်ယဘၣ်ဘါန့ၢ်နၤလဲၣ်. ယကစၢ်ယွၤတန့ၢ်ဘၣ်ဘါန့ၢ်ယၤ. နတူၢ်လိာ်ယကစၢ်ခရံာ် ကစၢ်ယ့ၣ်ၡူးခရံာ်ကစီဒီဧါ. ယတူၢ်လိာ်မးဒီး ဘါဒၣ်ဝဲနတတၢ် အဝဲတဲ လၢအဝဲဘါလၢပယီၤ ယေရှုနာမနဲ့ ကျွန်မရောဂါပျောက်ပြီ ဘါဒ်န့ၣ် ဘီအိၣ်တတီၤပှၤတဟါမးလီၤ. ယတဲအိၣ်ကစၢ်ယွၤမၤတၢ်ကလီၤနီၤ ခံဖျၢၣ်သၢဖျၢၣ်ဖိသနာ်က့န့ၣ် ဒီးယတဲ မၤတဲလၢအပူၤလီၤနီၤ ကစၢ်ယွၤအဘျုးတၢ်ဆိၣ်ဂ့ၤဒီး အဝဲဘၣ်လီၤဘၣ်စးက့ၤတုၤဒၣ်လဲာ် တချုးဖဲအဝဲက့ၤန့ၣ်ဘၣ်နီၤ ယ သိၣ်လိက့ၤဝဲတၢ်တခါဘၣ်တခါတခါဘၣ်တခါန့ၣ် အဝဲမၤတၢ်သ့က့ၤခဲလၢာ်ခဲဆ့ အဝဲဖီမ့ၤသ့ ဆူၣ်တၢ်သ့ ကတၢၢ်တၢ်သ့ခဲလၢာ်ခဲဆ့ ပှၤဟဲအိၣ်ဒီးယၤပိာ်မုၣ်ဖိရၢန့ၣ် မၤတၢ်ခဲလၢာ်န့ၣ် သ့ခွါမၤကတၢ်ကဆှဲဆှဲန့ၣ် လူၤဝဲမးတချုးဘၣ်. အဝဲမ့ၢ်သ့ခွါန့ၣ် ဘၣ်မနုၤလဲၣ်စ့ၢ်ဒီး အဝဲသ့ၣ်ညါ မ့ၢ်ဘၣ်စ့ၢ် ယက့ၤမၢအက့ၤမၤလၢအစး ဘၣ်ယိၣ်ယကမၢခံဘျီ အမၤတဘျီဃီအဝံၤလီၤ အဝဲမၤတၢ်မၤလီၤတံၢ်လီၤဆဲး ဒီးအဝဲမူသးခုလီၤနီၤ ဘၣ်လီၤဘၣ်စးက့ၤခဲလၢာ်ခဲဆ့ အဝဲပှၤက့ၤဆှၢက့ၤ လၢအလီၢ်ကျဲဒီး ဘၣ်တဘျီန့ၣ် ယလဲၤလၢအဝဲတကူၣ် ယဟဲက့ၤလၢကျဲဒီး အတခွါမုၣ်ဆဲးယၤဖိလၢအဝဲ တၢ်ဘှံးထီၣ်ဒီး အဝဲကွၢ်ထီၣ်တၢ်တန့ၢ်ဒီး အဝဲဆံးလၢတန့ၢ်စ့ၢ်ကီးဘၣ် ဒီးယတဲဟ့ၣ်လီၤဝဲဖိ ဟ့ၣ်လီၤဝဲဖိဒီး ယတဲအီၤလၢ နကစၢ်နဘါနတၢ် ယတဘါန့ၢ်နၤဘၣ် နနာ်ကစၢ်ယ့ၣ်ၡူးဘၣ် ယနာ်ဘါနတၢ် အဝဲဘါဝဲဒၣ် အဝဲညီနုၢ်ဘၣ်လၢ ယေရှုနာမနဲ့ ကျွန်မကျန်းမာပြီ တခါလီၤ. ဒီးတၢ်တမံၤမး အခိၣ်နူာ် မၤတဲလဲၣ် တအိၣ်ဘၣ်ကၠိအိၣ်ဘၣ်ကီၢ်စ့ၢ်ဒီးနီၤ အခိၣ်နူာ်လၢဂ့ၤထီၣ်သီသီစ့ၢ်ဒီး အဝဲဘါထဲန့ၣ်လီၤဒီး မၤတဲလၢအဖုဒီးတၢ်ကိးညါလီၤ. ဆိုတော့ ကစၢ်ယွၤမၤတၢ်တဆီ ဒ်သိးယမ့ၢ်တဲဘၣ်နီၤ ပှၤဆါန့ၣ်လၢာ်တန့ၢ်ကတၢၢ်တသ့နီတဘျီဘၣ်, အိၣ်အါအိၣ်ဂီၢ်လီၤ. ဒီး ဖဲလၢ ပ 2023 လါနိၣ်ဝ့ဘၢၣ် 17 သီလၢမုၢ်နံၤလၢပသးပ့ၤနီၣ်တသ့ လၢပဘၣ်သုးလီၢ်သုးကျဲလၢဖဲန့ၣ်နၢ်ကဘီယူၤခးတၢ်ကတီၢ်ဘၣ်နီၤ, ပှၤဃ့တဂၤတဖုတဖုတဖု မၤတဲလဲၣ် ကျိဟဲသီၣ်တဘျီဃီန့ၣ် ကဘီယူၤခးတဘျီဃီန့ၣ် ပပျံၤတၢ်ဆဲးကျိးလိာ်သးဖိ, ဒီးပဘၣ်ယိၣ်ဘၣ်ဘှီတၢ် ပအိၣ်ခူသူၣ်မနၤခီ ကျိဖးဒိၣ်ဟဲ ကဘီယူၤခးတၢ်မ့ၢ် ပပျံၤတၢ်ပမၤတဘၣ်လၢၤဘၣ်. ဒီး မနၤခီ ပကတဲာ်ကတီၤသးဘၣ်နီၤ, ပဘါယွၤလီၤ, ပမၤတဘၣ်ဘၣ် ဖိသၣ်တရၢပျံၤတၢ်ဃီၤ, ဒီးပကိၢ်ခိၣ်ကိးနၤရၢဆဲးလီၤပှၤဖိ, မုၢ်ခံလံနီၤ, ပဟဲကိးသူတသ့လၢၤဘၣ် အိၣ်သ့သ့ဘၣ်ဘၣ်နီၤ, တၢ်မ့ၢ်ဘၣ်တခါခါဒီး အံးထွဲကွၢ်ထွဲသ့သ့ဘၣ်ဘၣ်, ဂီၤခီမးပကဲလီၤ, မနၤခီတၢ်နဟါမးတန့ၢ်လၢၤဘၣ်န့ၣ် တၢ်ဆၢကတီၢ်တဘၣ်လီၢ်ဘၣ်စး လူၤမံလၢ်စိၤပိာ်စိန့ၣ် ဟါတသ့လၢၤဘၣ်နီၤ, ဂီၤခီဒီး ပခိၣ်နၢ်ရၢဟဲ ပကိၢ်ခိၣ်ကိးနၤရၢဟဲကိးက့ၤပှၤတဖုတဖု ကိၢ်ခိၣ်ဒီးဟဲတုၤဒီးကဘီယူၤခးလီၤကဒီးတၢ်သီတဘျီဒီး အ့ ဘၣ်အိၣ်ခူသူၣ်ကဒီး, ဒီးပှၤဟးထီၣ် ပှၤဟးထီၣ်တဖုတဖု တုၤလၢပကလဲၤဘၣ်မး, တုၤလၢပကလဲၤဒီးကျဲပ့ၤ, ပမၤတဘၣ်လၢၤဘၣ်. ပဒွးလၢတၢ်ဝဲအံၤကမ့ၢ်ကစၢ်ဘၣ်သးလၢပတဘၣ်ဟးဘၣ်. ယဲဒုးသရၣ်ဒုးဝဲတဲာ်ဒီးဟးနီတစဲးဘၣ်မ့ၢ်ဒၣ်, ယပှၤဆါတဂၤန့ၣ် အဝဲနှလုံးရောဂါအိၣ်မးနီၤ, ကဘီယူၤခးတၢ်ဝံၤန့ၣ် အဝဲနှလုံးထီၣ်ဒီး အဝဲအစုအခီၣ်ထူသးဒီး အဝဲပျံၤတၢ်ဘီန့ၣ် တန့ၢ်က့ၤလၢၤဘၣ်. အဝဲပျံၤတၢ်ဘီဃီဘီဟးတသ့လၢၤဘၣ်ဘီ အ့ တၢ်ကီတၢ်ခဲ, မ့ၢ်ယဖိမုၣ်န့ၣ် အစုခူၣ်ခီၣ်ခူၣ်တကပီၤလီၤ ပျံၤတၢ်ဒၣ်န့ၣ်ဘီန့ၣ် တဲပကွၢ်ပှၤခံဂၤဒီး ယတဲသရၣ် နတဟးတသ့ဘၣ် ပှၤခံဂၤပျံၤတၢ်ထဲန့ၣ်ညါဘီဒုး ဝဲပဟးပမီကါမးတဘၣ် နတပာ်တသ့ဘၣ် ဒီးသရၣ်ဘၣ်လဲၤပိာ်ပခံလီၤ. ပကွၢ်ပှၤဆူးပှၤဆါ ပှၤဟးဃ့ၢ်န့ၣ် ပှၤဟးဃ့ၢ် ပှၤမံသးစူၤယဲယဃ့ၢ်န့ၣ် အပျုၢ်လဲပာ် နှလုံးရောဂါသဲးလဲပာ် အဒၢလဲပာ် အဘၣ်ဆူးဘၣ်ဆါလဲပာ် မုၣ်ကီၤလံၢ်မးလဲပာ် အ့ ယအိၣ်ဒီဖုဒီဂီၤ လီၤဆူးလီၤစဲး ယလဲၤဃ့လၢပှၤၡံအါနၤစ့ၢ်ကီးပှၤလီၤနီၤ. တဘျီတခီၣ်ယဆိကမိၣ်ထီၣ် ပှၤတဲဝဲလၢ သရၣ်ဒိၣ်စၢ်ကပီၤထူန့ၣ် အဝဲန့ၣ်အကျဲကမၣ် အဝဲန့ၣ် ဘါထုကဖၣ်တၢ် ဘါထုကဖၣ်ပှၤဆူးပှၤဆါ မၤပိာ် မၤတၢ်ဝံတၢ်နါ မီထီၣ်တၢ်ဝံတၢ်နါ အကျဲကမၣ်လီၤ ဘၣ်ဆၣ်မး လၢခီယတၢ်ဝံတၢ်ယိးဃၢ ယတဲအီၤ ပှၤလၢနပာ်ကမၣ်သရၣ်တရၢန့ၣ်မး ယမၤမးတကဲ ယမၤမးတမုာ်ဘၣ် မ့ၢ်ဒၣ်လၢပကွၢ်ကစၢ်ယွၤအမဲာ်ဒီး ပကွၢ်ကစၢ်ယွၤဖိလၢပသးကညီၤလီၤ. မ့ၢ်နတဲပှၤဒ်ဝဲ ပမ့ၢ်အိၣ်လၢ အပျီလိၣ်ဆိးလီၤမး ပကအိၣ်ဘၣ်ပပပပၢ်လီၤ. ဘၣ်ဆၣ်သနာ်က့ ပကွၢ်လၢမုၣ်ကီၤလံၢ် မၤဝဲကစၢ်ယွၤဖိလံၤသ့ၣ်တဖၣ်လၢအတုၤဘၣ်ကီကီခဲခဲလၢ ကသံၣ်သရၣ်တနီၤနီၤမၤစၢၤက့ၤတသ့ အထဲလၢအီလၢသရၣ်မၤစၢၤက့ၤတသ့လၢၤဘၣ် ဟဲတုၤလၢပအိၣ်သဒၢန့ၣ် ပမ့ၢ်တမၤစၢၤန့ၣ်နီၤ မတၤကမၤစၢၤက့ၤလဲၣ်နီၤ. တဘျီတခီၣ် ဖီခိၣ်သးနုာ်လၢပပူၤဒ်န့ၣ် လၢယပူၤဒ်န့ၣ်ဘၣ်နီၤ. ဘၣ်ဆၣ်သနာ်က့နီၤ ဘၣ်ဟံးက့ၤအသးတၢ်ဂံၢ်တၢ်ဘါလၢကစၢ်ယွၤလီၤနီၤ. ခီဖျိကစၢ်ယွၤ အတၢ်ဆိၣ်ဂ့ၤပှၤ မဟါန့ၣ်ကပသရၣ်ဒိၣ်န့ၣ် သဘျ့ဃီသရၣ်တဲဒၣ်လၢ ပပာ်စီဆှံပသးဒ်သိးပသရၣ်ဒိၣ်တထီၣ်ဘးဘၣ် အဝဲန့ၣ် မုၣ်ကီၤလံၢ် အဝဲဃီသရၣ်ဘၣ်ဃးလၢမုၣ်ကီၤလံၢ်တၢ်မၤလ့ပစီဒ်သိးပကမၤနၢၤအဂီၢ်ဘၣ်နီၤ. တမ့ၢ်စ့ၢ်ကီးဒ်န့ၣ်ဘၣ်နီၤ ကစၢ်ယွၤန့ၣ် ပမ့ၢ်တဲလၢပယီၤကျိာ်န့ၣ် အဝဲဟ့ၣ်ပှၤဆုကျေးဇူးတဂၤဒီးတဂၤန့ၣ် တဒ်သိးဘၣ်ဘၣ်နီၤ. တမ့ၢ်လၢ ပတပာ်စီဆှံပသး တနီၤနီၤသရၣ်ဒု သရၣ်တနီၤနီၤဒုနၢ်ပၢၢ်ဘၣ်နီၤ. ကစၢ်ယွၤဟ့ၣ်ပှၤဆုကျေးဇူးတဂၤတဂၤတဒ်သိးဘၣ် ဒ်န့ၣ်ဘၣ်နီၤ. တနီၤနီၤလၢ ပှၤတနၢ်ပၢၢ်အပတီၢ်တနီၤဒ်သိးပှၤမုၢ်ဆ့ၣ်မီၣ်ဖိရၢဒုတဲ အ့ ဝဲဒုပပာ်စီဆှံပသးဒ်န့ၣ်တထီၣ်ဘးဘၣ် အိၣ်ဒ်န့ၣ်တနီၤ ဘၣ်ဆၣ်တမ့ၢ်ဘၣ်နီၤ. တုၤမ့ၢ်ပကဲထီၣ် ပှၤစူၢ်က့ၤနာ်က့ၤတၢ်ဖိန့ၣ် ကစၢ်ယွၤဟ့ၣ်ပှၤဆုကျေးဇူးတဂၤတမံၤကိးဒံနီၢ်ဂၤဒဲးလီၤဘၣ်နီၤ. မ့ၢ်ဒၣ် တနီၤနီၤပတသ့ၣ်ညါပဆုကျေးဇူးဘၣ်နီၤ. အအံၤဒ်သိး ပဖိမုၣ်တဂၤအံၤန့ၣ် အဝဲဖီၣ်စဲန့ၣ် အဝဲန့ၣ်ကစၢ်ယွၤဆုကျေးဇူးလၢ ကဘၣ်ဖီၣ်စဲလၢတၢ်ဘူၣ်တၢ်ဘါလီၤ. ပှၤတနီၤနီၤမၤတသ့ဘၣ်. ဒ်သိးပသရၣ်ဒိၣ်န့ၣ် ကစၢ်ယွၤဆုကျေးဇူး အိၣ်ဒီးတၢ်ထုကဖၣ် လၢ တၢ်အိးထီၣ်တၢ်ဘူၣ်တၢ်ဘါလၢ Zoom လၢ line ဒံးဘၣ်နီၤ. တယံာ်ဘၣ် မဟါကတနွံအပူၤလီၤ. အဝဲပှၤဆါတဂၤ ပှၤတဂၤတဲဒ်လဲၣ် သးမ်သးစံးဘျုးကစၢ်ယွၤဖးဒိၣ်လီၤဒီး ခီဖျိလၢပဟဲက့ၤအိၣ်က့ၤလၢ ရှါစူဖဲအံၤဒီး သရၣ်ဒိၣ် သရၣ်ဒိၣ် အဲၣ်လီၤလၢအတၢ်ဘါကၠိစီ သးအိၣ်လၢဆီထံသီတၢ်အိၣ်ဖှိၣ်ဒီး ပဟံၣ်အခၢၣ်သးမ် သးစံးဘျုးကစၢ်ယွၤဖးဒိၣ်လီၤ. သးအဲၣ်ဒိးအိၣ်ဒၣ်ဖဲအံၤလီၤ. သးတအဲၣ်ဒိးဟးအိၣ်တၢ်လီၢ်ဂၤဘၣ်. ဘၣ်ဆၣ်သးအိၣ်န့ၣ်တမ့ၢ်သးဟံၣ်ဘၣ်, သးကဃုတၢ်လီၢ်ဖဲအံၤလီၤ. ဖဲအံၤန့ၣ်နဘါဘၣ်ယၤ တောက်လျှောက် လၢဖဲန့ၣ်ကီး နမ့ၢ်ဘၣ်ဆူးဘၣ်ဆါဘၣ်ကီဘၣ်ခဲ နလဲၤသရၣ်ဘါန့ၢ်နယွၤ သးကဃုဒၣ်တၢ်လီၢ်ဖဲအံၤလီၤ. လီၤလီၤဆဲး သးအိၣ်ဖဲန့ၣ်က့ တမ့ၢ်သးဟံၣ်ကြၢးဘၣ်. ပနၢ်ဟူတၢ်ဝဲအံၤဒီးပသးခုကလီၤနီၤ. ပမ့ၢ်တမ့ၢ်တၢ်နီတမံၤသနာ်က့ ကစၢ်ယွၤအဲၣ်ပှၤ, ကစၢ်ယွၤသူဒံးပှၤဒ်တၢ်ပီတၢ်လီတခါလီၤနီၤ. အခဲအံၤစ့ၢ်ကီးလၢယဟံၣ်ပှၤဆါအိၣ်တဂၤ ဘၣ်ဆၣ်န့ၣ်နီၤ မ့ၢ်သရၣ်မုၣ်ဖးဒိၣ်တဂၤလီၤ. အဝဲဖျိထီၣ် BTh ဒီးအဝဲလဲၤမၤတၢ်လၢ ဘဲကျိးဒီးအဝဲဘၣ်ကွၢ်ဆၢၣ်မဲာ်ဒီးမုၣ်ကီၤလံၢ်တၢ်မၤနၢၤမၤဃၣ် ခီဖျိလၢဘၣ်ဝဲဒၣ်သး မုၣ်ကီၤလံၢ်မၤလၢသးအတၢ်ဆါဘၣ်နီၤ, ဒီးပှၤဟဲဆှၢလၢပအိၣ်, အဝဲဟဲတုၤန့ၣ် အဝဲယီယဲခးလီၤ. ဘၣ်ဆၣ်သနာ်က့ အဝဲတၢ်ကတိၤတဘီလၢ ယဲယမၤသးဒ်သိးအမျောက်ကြိုက်လီၤမး အဝဲတုၤဝဲတဲဧါ, ဆရာကဒီးဧါတဲ့, တော်တယ်တဲ့, ဘယ်လိုတော်လဲ, စကားပြောနားထောင်လို့အရမ်းကောင်းတယ်တဲ့, သမီးပျော်တယ်တဲ့, သမီးရောန့ၣ် အသးဘၣ်ဃုာ်ယၤလီၤမး, ဘိးဘိးဖိလီၤ သမီးန့ၣ် အသးဘၣ်ဃုာ်ယၤဘိးဘိးဒီး သမီးအရမ်းပျော်တယ်တဲ့, အ့ သမီးပျော်လဲနေ တဲအီၤဒ်န့ၣ်, အနီၢ်ကစၢ်ဒိၣ်န့ၢ်ယၤ အသးဘၣ်ဃုာ်ယၤ ဒီးအမ့ၢ်တြီအကိးလီၤသးလၢသမီးလီၤ ကိးယၤဆရာမလီၤ ဘၣ်တနံၤ, တၢ်လၢ ပှၤပျုၤတရၢန့ၣ်မး, တၢ်အဲၣ်အိၣ်လၢအပူၤကိးဂၤဒဲးလီၤ. ယကွၢ်ပှၤဆါတဂၤ ပှၤပျုၤတဂၤတဂၤန့ၣ်, အဝဲတဲဧါဒီး သးတၢ်အဲၣ်တီအိၣ်တဂၤဒီး သးအါအီၣ်တိၢ် 75 ကလီၢ် မ့ၢ်ဝံၤန့ၣ် သးကက့ၤဖျီသသးဒီး, ဒီးသရၣ်မုၣ်, အန့ၣ်တမ့ၢ်တသီဃီ အလီၢ်ခံတသီ သရၣ်မုၣ်ဘါန့ၢ်ယၤယွၤဒီး, ဒ်သိးယကဖျီဘၣ်ယသးဒီး, ဒီးယဆ့ၣ်နီၤ တၢ်အံၤဒီး တၢ်ပျုၤတၢ်ဘၣ်ဒီး ယဘၣ်ဘၣ်ဘၣ် တၢ်ဂ့ၤတၢ်ဘၣ်ဒီး ယဆ့ၣ်နီၤ ယဘါထုကဖၣ်, ကစၢ်ယွၤ အဝဲသရၣ်မုၣ်ဆိ ယကိးလၢသရၣ်မုၣ်လီၤ. ကစၢ်ယွၤဆိၣ်ဘၣ်သရၣ်မုၣ်တဂၤအံၤ ဒ်သိးအဝဲ ကထံၣ်လိာ်ဘၣ်က့ၤသးဂ့ၤဂ့ၤဘၣ်ဘၣ်, ဒီးကဆီဟံၣ်စီအဂ့ၤဂ့ၤဘၣ်ဘၣ်, ယမၤအၤမ့ၣ်ဒၣ်, ဆရာမ ပြန်ဆုတောင်း မင်္ဂလာဆောင်တာမပါဘူးတဲ့ ဆုံးဖို့ပဲပါတယ်တဲ့ ဝဲ, တၢ်ကီလံဒီး ယဘၣ်ဘါကဒီးသီတဘျီ, နကဖျီဘၣ်သးဂ့ၤဂ့ၤဘၣ်ဘၣ် ယဘၣ်ဘါဘီ ယဘါဝံၤဒီး အဝဲဟ့ၣ်ယၤမၤလိခံထိး, တၢ်ဆရာမကို ဖားတာမဟုတ်ဘူးနော်, ဆရာမ နေ့တိုင်းဆုတောင်းပေးဖို့တဲ့, ဟုတ်ကဲ့ တဘျီ အဃိသတးယဝဲၢ်မုၣ်တဘျီဃီ ယဝဲၢ်မုၣ်နံၤဘၣ်ယွၤနီၤ, အီ နမၤသ့ဒ်န့ၣ်အဃိသတးန့ၣ် ကစၢ်ယွၤဒုးဟ့ၣ်နၤဘၣ်နီၤ, နဘၣ်ကွၢ်တၢ်ဒ်န့ၣ်လီၤ. မၤတဲလၢအဖုလီၤနီၤ, ခဲအံၤအဝဲ ကိညၢ်ထီၣ်ဖးဒိၣ်လံဘၣ်နီၤ, ကိညၢ်ထီၣ်ဖးဒိၣ်နီၤ, အဝဲမ့ၢ်အိၣ်မၤလိန့ၣ် အဝဲတဘျီခံထိးဘၣ် အဝဲတဲယၤ ဆရာမ မဝသေးဘူး ယတဲထါသီဒီး အဝဲအိၣ်, ဒီးယတဲသရၣ်တမ့ၢ်ဘၣ် ပဒုးအီၣ်ထဲညါ အဝဲစိာ်အီၣ်စၢ်ဒီနံၤအီၣ်ဝဲဘဲလီၤ, ဆိဒီး ယဘၣ်ယိၣ်လၢဆီးချိုသွေးချိုဒီး သွေးတိုးကဘၣ်အီၤလီၤဒီး တယံာ်ဘၣ်ဒီး အဝဲၢ်မွဲထိၣ်ဒီးတၢ်အိၣ်လီၤ, ဘီယတဲအီၤ တၢ်တဘီယဘၣ်ပာ်ခူသူၣ်တၢ်အီၣ်, ယတဲအီၤဒ် ယတဲအီၤ အဝဲ ယပာ်ခူသူၣ်တၢ်အီၣ်ဘၣ် အဝဲသ့ၣ်ညါ အဝဲတသ့ၣ်ညါဘၣ် အဝဲတဲအဝဲ ဆဲးဖိလၢအပူၤ, ဆရာမတို့အိမ်မှာတဲ့ ဟင်းရတယ် ကောင်းကောင်းမရှိ ဟင်းမကောင်းဘူးတဲ့ သူတို့ကဖြစ်သလိုပဲစားတယ်တဲ့, ဘီ အဝဲၢ်မုၣ်ပတဲဃိးဃာ်လိာ်ပသးဝံၤလံန့ၣ်, ပတဲပပာ်ခူသူၣ်ဒံးမး အဝဲၢ်မုၣ်တဲ နတမၤတသ့လၢၤဘၣ် ဒီး တဲဟင်းမကောင်းဘူး လာပို့ပေးတယ် သူတို့အိမ်ကလူများတော့ ဖြစ်သလိုပဲစားတယ်တဲ့, ယကနၣ်ဝဲဆဲးဖိဝံၤဒီး အဝဲၢ်မုၣ်သ့ၣ်ညါလီၤန့ၣ်, ဒီးအလီၢ်ခံတသီဒီး မၤတဲယံာ်ထီၣ်ယံာ်ထီၣ် အတၢ်ကိညၢ်ထီၣ်နီၤ, ဖဲလၢအပူၤကွံာ်ခံသီ, အဝဲမ့ၢ်အိၣ်လၢဖးစိၤ coffee shop အဝဲအိၣ်ဝဲအါကံလီၤ, ဒီးမ့ၢ်တန့ၢ်စရီ တၢ်လၢသးတၢ်ဆါန့ၣ်မ့ၢ်တန့ၢ်စိၤပိာ်ဆိ ဒီး အဝဲၢ်မုၣ်ရၢက့ၤသ့ဝဲဒၣ် coffee မ့ၢ်ဒီး အဝဲထးအိၣ်ကဒီးလၢဖးခါန့ၣ် ခါခါဒီး ယဘၣ်ပာ်ခူသူၣ်ကဒီးလၢဖးဃ့, ယတဲသရၣ်မုၣ်, ယပာ်ခူသူၣ်လၢဖး အဝဲကွၢ်ဃုလၢဖးဃ့ပူၤ ယတဲယသ့ဃာ်လိာ်, ယတဲယတသ့ ယတဲလၢယပာ်ခူသူၣ်လိာ်, ဆရာမ, ဆရာမအိပ်လို့မရမှာစိုးလို့, အော် သမီးသိပါတယ် ကျမကျန်းမာရေးကောင်းဖို့ ဆရာမကသိမ်းထားတာပါတဲ့, ဝဲတဲသ့ ယဲယတဲလၢယဖှဲးထား အဝဲတဲလၢသိမ်းထား အဝဲတဲသ့, ဆိဒီးအီ ယတဲပှၤဝဲ ယဒုးကစၢ်ဘျုးအဂ့ၤထီၣ်အါကံလံဘၣ်နီၤ, ဆိဒီးခဲအံၤယကတိၤ, ယဘၣ်ကတိၤလီၤက့ၤဒ်သိး, တၢ်လၢပှၤပျုၤဝဲမ့ၢ်ဂ့ၤထီၣ်စိ ပဘၣ် မ့ၢ်ကဂ့ၤထီၣ်အဆ့န့ၣ် မ့ၢ်လီၤဆီတစဲးစိ ပဘၣ်ဆဲးစးဒ်သိးပှၤဂ့ၤစိ အဝဲဂ့ၤထီၣ်ချ့ဘၣ်နီၤ, ဆိဒီးခဲအံၤန့ၣ်မးတဲ ကစၢ်ဘျုးဖှိၣ်လီၤ အဝဲဂ့ၤထီၣ်ဖးဒိၣ်လံဘၣ်နီၤ, တယံာ်ဘၣ်ဒီး ယဆိကမိၣ်လၢအဝဲ ကဘၣ်က့ၤဝဲလီၤ တက့ၤတသ့ဘၣ်စိၤရၤက ပဆိကမိၣ်လၢတသီခံသီန့ၣ် ပကဆဲးကျိးက့ၤသရၣ်လၢအဆဲးကျိးပှၤတဂၤန့ၣ် ဘၣ်မနုၤလဲၣ်ဆိဒီး ပဖိဒိၣ်မုၣ်ခဲအံၤန့ၣ် ဟဲဘါယွၤလၢပကျါအိၣ်တဂၤနီၤ, အဝဲကဘၣ်ဟဲက့ၤအိၣ်က့ၤလၢပဟံၣ်ဘၣ်နီၤ, အဝဲတူၢ်ဘၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်လၢမုၣ်ကီၤလံၢ်တၢ်မၤနၢၤမၤဃၣ် ခီဖျိလၢ ဒီဖိမိၢ်ဒၣ်လဲာ်တသ့ၣ်ညါလီၤက့ၤသးဘၣ်ဘၣ်နီၤ, မုၣ်ကီၤလံၢ်တၢ်မၤနၢၤမၤဃၣ်ဒီး မ့ၢ်တၢ်လၢအကီဝဲခဲဝဲ ပသရၣ်ဒိၣ်အဲၣ်လီလၢသ့ၣ်ညါ, တယံာ်ဘၣ်ဝဲကဘၣ်ဟဲက့ၤအိၣ်ဒီးယၤအဃိသတးန့ၣ်နီၤ, ယ ဘၣ်တဲလဲၣ် ပတၢ်လဲၤခီဖျိသ့ၣ်တဖၣ် ကစၢ်ယွၤဟ့ၣ်ပှၤ တၢ်လၢ်သ့ၣ်တဖၣ်တဂၤတဂၤတဒ်သိးဘၣ်. အဝဲန့ၣ်အမ့ၢ်ဒၣ်ယွၤအဘျုးတၢ်ဆိၣ်ဂ့ၤလီၤ. ပကဟဲ လၢပသုးလီၢ်သုးကျဲအကတီၢ်မး ကဘီယူၤဟဲခါတၢ်ကဒီး ပသုးလီၢ်သုးကျဲဖဲတုၤဒီး ပှၤဘါထုကဖၣ်တၢ်ပဂီၢ်တဂၤဒီး ဘၣ်တနံၤယနၢ်ဟူပှၤတၢ်ဘါထုကဖၣ်တၢ် ကစၢ်ယွၤဧၢ, ပျၢ်ဘၣ်စ့ၡီၣ်သ့ၣ်တဖၣ်အတၢ်ကမၣ် ခီဖျိအဝဲသ့ၣ်တၢ်ကမၣ်သးဘၣ်သုးလီၢ်သုးကျဲမး ယသ့ၣ်နီၣ်သရၣ်မုၣ်လၢအလံာ်ဖး တညီလၢမုၢ်လၢဂီၤဘၣ်, ယဘၣ်လဲၤခီဖျိကီခဲအံၤတဲ တညီလၢမုၢ်နံၤဂံၢ်ထူမုၢ်အဂီၤဘၣ် ယတဲန့ၣ်, ယကနၣ်ပှၤတၢ်ဘါထုကဖၣ် အဘါထုကဖၣ်မုာ်ဒိၣ်မးလီၤ လၢပှၤဂီၢ်တုၤလၢ ပျၢ်ဘၣ်စ့ၡီၣ်သ့ၣ်တဖၣ်အတၢ်ဒဲးဘးဒ်သိး အဝဲသ့ၣ်ကက့ၤဘၣ်ချ့ချ့အဂီၢ် ယသးတမုာ်ဒီး ယဆိကမိၣ်ဒီးအီၤဒီး ကမ့ၢ်ယတၢ်ဒဲးဘး ပတၢ်ကမၣ်သးပဘၣ်ဟးဃ့လီၤ. ယဆိကမိၣ်ဒီးအဟါ ပှၤလၢဒိၣ်ပှၤဆီထံတဃ့လၢပမဲာ်ညါ ပှၤတရၢန့ၣ်ပာ်ဒိၣ်ကစၢ်ယွၤအါကံ, တမ့ၢ်ဘၣ်ယၤဘၣ်, တမ့ၢ်ပတၢ်ကမၣ်ဘၣ်. အဝဲသ့ၣ်န့ၣ် ပှၤတဲသရၣ်တဲအိၣ်လၢညါ အိၣ်ဘှံးနံၤဒၣ်လဲာ် အဝဲသ့ၣ်တဟးထီၣ်က့ၤလီၤဘၣ်. အိၣ်ဘှံးနံၤသ့ၣ်လၢတဘ့ၣ်ဒၣ်ဝဲ တဒဲးအဝဲသ့ၣ်န့ၣ် ပာ်ဒိၣ်ကစၢ်ယွၤဒိၣ်မးလီၤ. အဝဲဒုးတမ့ၢ်ဘၣ် ကစၢ်ယွၤကမၤတၢ်တခါလံ. ယတသးဆံးလီၤက့ၤယသး ယတပာ်လီၤက့ၤယတၢ်ကမၣ်သး ယဘၣ်သူၣ်လီၤသူၣ်ကျဲလၢၤဘၣ်. တၢ်သူၣ်အိၣ်သကိး ပသူၣ်အိၣ်သကိးအပူၤန့ၣ် ထံဒိၣ်ကဒီးဂၤဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်လီၤ. တၢ်ကီတၢ်ခဲခါတကထြၢတကထြၢလီၤ. ဘၣ်ဆၣ်ယဲယပာ်ဒံးပာ်ကမၣ်ကစၢ်တဘူၣ်ဘၣ်. ဘၣ်မနုၤလဲၣ် ယသ့ၣ်ညါလီၤ. ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲမ့ၢ်အါမး လၢသူၣ်လၢသးပကဒိၣ်ထူၣ်ကိၢ်ပှဲၤလီၤ. ယစံးဘျုးကစၢ် တၢ်ကီတၢ်ခဲဒုးယဲယပာ်ဒံးပာ်ကမၣ်ကစၢ်တဘူၣ်ဘၣ်. ယမ့ၢ်ဘၣ်ကွၢ်ဆၢၣ်မဲာ်ကစၢ် တၢ်ကီတၢ်ခဲတဘျီဘၣ်တဘျီန့ၣ် ယသ့ၣ်နီၣ်ထီၣ်ဒၣ် ပှၤဘါထုကဖၣ်လၢပျၢ်ဘၣ်အဝဲသ့ၣ်အတၢ်ကမၣ်တခါန့ၣ်လီၤ. စရီပထူၣ်ဖျဲးစိၤစိၤ ဒီးတဆီဘၣ်တဆီနီၤ ပဟဲက့ၤတူၢ်က့ၤလၢဖဲအံၤဒီး ပစးထီၣ်ဘှီထီၣ်ဟံၣ်န့ၣ် ပဘှီထီၣ်ဟံၣ် ယတဲယသဲးထီၣ် ယဘှီထီၣ်ဟံၣ် 150 လီၤ ယတအိၣ်ထဲအံၤလီၤ ယကဘှီထဲအံၤဒီး ယကပာ်ကတီၢ်လီၤလီၤ. ယကဘှီထီၣ်ဟံၣ်ထဲ ယတအိၣ်ထဲဘီ ယသဲးထီၣ်ကွၢ်ဒီး တၢ်တၢ်ဖိတၢ်လံၤအပှ့ၤကလံၤအဝဲသ့ၣ်ညါန့ၣ် မ့ၢ် 150 န့ၣ် ပာ်ကတီၢ်ခဲအံၤဘၣ်လံဒီး တလိၣ်နဆဲးဘှီလၢၤဘၣ်ဒီး မ့ၢ်ပတစးထီၣ်ဘၣ်ဒံးဘၣ်ဒီး တၢ်ပပှ့ၤကရၢဖျၢၣ် foundation အိၣ်ပာ်စၢၤန့ၣ် foundation ခါနကွၢ်လီၤ မ့ၢ်တကဘူၣ်ဒၣ် နဘှီလီၤ ပှၤဟဲထံၣ်ပှၤဒဲး အဝဲအံၤသုဘှီထီၣ်ခါမးစၢ်ဧါ, အံၤဒီးဟံၣ်လီၤမ့ၢ်တမ့ၢ်ခါမးစၢ်ဘၣ်, ဆွဲလီၤတထူၣ်တထူၣ်အီၤန့ၣ်ဘၣ် ဘှီတခီခီ ဘါတခီခီ ဘှီတခီခီ ဘါတခီခီဒီး တဝံၤလၢၤနီတဘျီ ယဟးဃုလဲၤသမါထဲ ယဃုလဲၤသမါမ့ၢ် သုမံနၢ်ဟူ အါအီဘၣ်သုပှၤလၢ အဘှီဟံၣ်အတိၢ်စ့န့ၣ် ယဟးဃုလဲၤသမါန့ၣ် 13,000, 15,000, 20,000 သရၣ်ဒိၣ်စိ 25,000 လီၤ သရၣ်ဒိၣ်ယသ့တကိးက့ၤစီဘၣ်, ဒ်န့ၣ်ဘၣ်နီၤ ပဘှီကယီကယီဒီး မၤတဲလၢအဖုၣ်ဘီဒီး ပဘှီဘါဘှီဘါဒီး ကစၢ်ယွၤဆိၣ်ဂ့ၤပှၤဒီး မၤန့ၢ်ကပသရၣ်ဒိၣ်အဲၣ်လီၤလၢတဲဒၣ်လၢ ဒီးဘှီထီၣ်ဟံၣ်ဝံၤလံဟီဒီး ယတဲသရၣ်ဧၢ အဝဲန့ၣ်ကစၢ်ယွၤဘှီန့ၢ်ယၤ မ့ၢ်ယၤဒုး ယဲယဆိကမိၣ်လၢယသးပူၤနီၤ မ့ၢ်ယမ့ၢ်ဘှီအ့ၣ်ဒၣ်အဃါပြဲတဖျၢၣ်မး ယဘှီတန့ၢ်ဘၣ်, အဝဲအံၤကစၢ်ယွၤဘှီန့ၢ်ပှၤလီၤဘၣ်နီၤ, ဆိဒီးကစၢ်ဘျုးဖှိၣ်လီၤနီၤ ပဟဲက့ၤအိၣ်ဘၣ်လၢဖဲအံၤဒီး လၢဝ့ၢ်ပူၤဒီး ကစၢ်ယွၤကျဲၤက့ၤတၢ်ဒ်လဲၣ် ဆိဒီး ပှၤအိၣ်လၢထးခီတပူၤန့ၣ် ကဘၣ်ဟဲလီၤလၢဝ့ၢ်ပူၤန့ၣ် တၢ်ကီတၢ်ခဲအိၣ်, ဆိဒီးအိၣ်ဘှံးနံၤ ဆိဒီးပက့ၤထီၣ်ဘှံးနံၤကိးနွံဒဲးလီၤဘၣ်နီၤ, အိၣ်ဘှံးနံၤ 11 နၣ်ရံၣ်ဆိယင် သရၣ်ဘါယွၤဒီးပှၤဆါဂီၤလၢတၢ်ဘၣ်ကၠိဖဲန့ၣ် ဆိဒီး ပှၤအိၣ်လၢဖဲန့ၣ်ကီးန့ၣ် ပဆဲလၢ 11 နၣ်ရံၣ် အိၣ်ဘှံးနံၤ, မ့မ့ၢ်ပှၤအိၣ်လၢ ဖဲအံၤခီတကပၤန့ၣ် ဟဲလၢကယဲၢ်န့ၣ်ကိးမုၢ်နံၤဘၣ်နီၤ, ဆိဒီးကစၢ်ယွၤန့ၣ်ပာ်လီၤပှၤန့ၣ် အိၣ်ဒီးအတၢ်သုးတၢ်ကျဲၤ လၢပနၢ်တပၢၢ်ဘၣ်နီၤ, အဝဲန့ၣ်မ့ၢ်ကစၢ်ယွၤ အတၢ်ကတဲာ်ကတီၤပနၢ်တပၢၢ်လီၤ. ဖဲလၢမုၢ်ကတုၤလၢတၢ်ဘါယွၤ တုၤလၢတၢ်မဲာ်ညါ ပသရၣ်မုၣ်တဲယၤ နဃုထၢလံာ်သး ယတဲသရၣ်မုၣ်ကွၢ်လၢနဃုထၢလီၤ, တၢ်လၢတၢ်အုၣ်သးန့ၣ်အိၣ်ဒၣ်ဘီစၢၤကွၢ်လၢနဃုထၢလီၤ. ဘၣ်ဆၣ်သးစီဆှံကစၢ်အိၣ်ဒီးသရၣ်မုၣ်, သရၣ်မုၣ်ဃုထၢထီၣ်လံာ်သးဝံၣ်တုၤဖဲလၢခံယုၢ်တယုၢ်န့ၣ်နီၤ ဂၢၢ်ကကျၢၤလၢတၢ်ကပီၤအကျါ, မၤစၢၤဝံၤဆၢထၢၣ်ပှၤလၢလီၢ်ဃံၤ, မၤသးခုအါထီၣ်ပှၤကိးဂၤ, ပှၤလၢအဘူးအယံၤနီၤ. အဝဲန့ၣ်ယသ့ၣ်ညါ အဝဲန့ၣ်မ့ၢ်ဒၣ်ကစၢ်ယွၤ အသးစီဆှံအတၢ်မၤ အတၢ်အိးထီၣ်သရၣ်မုၣ်အသးအမဲာ်ထွဲလၢလံာ်စီဆှံ တၢ်သးဝံၣ်တဝံၣ်န့ၣ်လီၤ. အဃိသတးန့ၣ် ယနီၢ်ကစၢ်ဒၣ်ယဲ ယတမ့ၢ်တၢ်နီတမံၤဘၣ်. ပသရၣ်ဒိၣ်အဲၣ်လီၤလၢဒုးထံၣ်ဒိၣ်ယၤကံ တဲ အဲၣ်ဒိးတဲလၢသရၣ်ဒိၣ်စၢ်ကပီၤထူန့ၣ် ဖျဲးန့ၣ် လၢအလီၢ်ခံပှၤဖျဲးအဃိသတး အဝဲဖျဲးလီၤ. အဝဲန့ၣ်မ့ၢ်ဒၣ်အဝဲအတၢ်ဂံၢ်ဘါယၤ လၢယွၤအတၢ်ဖံးတၢ်မၤပူၤ ယစံးဘျုးဘၣ်အီၤဒိၣ်မးန့ၣ်လီၤ. မုၢ်တဂီၤညါအံၤတၢ်အုၣ်သး မ့ၢ်တလၢတပှဲၤသနာ်က့ ယနာ်လၢ ကဲထီၣ်စ့ၢ်ကီးသးတၢ်ဂံၢ်တၢ်ဘါလီၤ. မ်ကစၢ်ဆိၣ်ဂ့ၤပဝဲသ့ၣ်တဖၣ်ကိးဂၤဒဲးတက့ၢ်. တၢ်ဘျုး.